မ့ၢ်လၢတၢ်ဆၢကတီၢ်ဘၣ်လံအဃိသတးဒီး ပကလဲၤဆူတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ဒီးအဆိဒီးယကဖးထီၣ်လံာ်စီဆှံတဆၢ မ့ၢ်ဝံၤဒီးယနီၢ်ကစၢ်ဒၣ်ဝဲ ဒီးယကအိးထီၣ်တၢ်မၤလၢတၢ်ထုကဖၣ်န့ၣ်လီၤ. ပှၤလၢအသန့ၤသးလၢယွၤန့ၣ် မၤသးဒ်ကစၢၢ်စံယိၣ်အသိးလီၤ. တဟူးတဘၣ် တဟူးတဝးဘၣ်ဝဲဘၣ်, အိၣ်ဝဲဆိးဝဲလီၤထူလီၤယိာ်လီၤ. ပဃ့ဘါထုကဖၣ်. ယွၤပကစၢ်သးဘိနၤဧၢ, ပစံးဘျုးအက့ၤနၤဒိၣ်မးလီၤ. နမ့ၢ်ကစၢ်လၢအံးထွဲကွၢ်ထွဲပှၤလၢပတၢ်အိၣ်မူလၢမုၢ်ဆါဆဲးလၢမုၢ်နၤလီၤ. ဒီးပကွၢ်ဘူးကတၢၢ်မုၢ်တနံၤညါ ပလၢပှဲၤဒီးနတၢ်ဆိၣ်ဂ့ၤဆိၣ်ဝါတဂၤဘၣ်တဂၤ လၢပတၢ်ဖံးတၢ်မၤတၢ်အိၣ်တၢ်ဆိးအပူၤ နဒိးဖျၢၣ်တၢ်ကီတၢ်ခဲတြီမၤတံာ်တာ်ကလုာ်မျိုးမျိုး, ဒီးပခီဖျိအပှဲၤဒီးနတၢ်ဆိၣ်ဂ့ၤဆိၣ်ဝါအဃိဒီးတၢ်ဘျုးဒိၣ်မးလီၤ. ဒီးတဟါစ့ၢ်ကီး ပဒိးန့ၢ်ဂၤနတၢ်ဆိၣ်ဂ့ၤဆိၣ်ဝါအလၢပှဲၤ လၢမ့ၢ်ဝဲသီ 40 အတၢ်ဘူၣ်တၢ်ဘါခီၣ်ထံးတသီ, ဒီးပစံးဘျုးကစၢ်သးဘိအဒိၣ်အါ လၢပဘူၣ်ဘါဒီးပှၤကစၢ်သးဘိ, တကးဒံးဘၣ် ပဝဲလူၤသီဖီဒ့ကွံအီၤကၠိပသ့ၣ်တဖၣ် လၢအသီ 40 အတီၢ်ခီၣ်ထံးတသီ လၢန့ၢ်ပှၤတၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပဟံးဘၣ်တၢ်ရဲၣ်တၢ်ကျဲၤအဃိဒီးတၢ်ဘျုးဒိၣ်မးလီၤ. ပကွဲမုာ်ကစၢ်သးဘိလၢနကဟဲအိၣ်လၢပတၢ်ဘူၣ်တၢ်ဘါ အခီၣ်ထံးတုၤလၢအကတၢၢ် ကလဲၤသးဂ့ၤဂ့ၤဘၣ်ဘၣ်, ဒီးကစၢ်ကလုၢ်ကထါတၢ်မ့ၢ်တၢ်တီလၢကပနၢ်ဟူဘၣ်လၢသရၣ်မုၣ်မ့ၢ်ဂ့ၤ, ဒီးတၢ်ထုကဖၣ်လၢပှဲၤလၢပသရၣ်ဒိၣ်မ့ၢ်ဂ့ၤ, ဒီးတၢ်သူၣ်ဝံၣ်သးဆၢခဲလၢာ် ကမ့ၢ်တၢ်ဆိၣ်ဂ့ၤဆိၣ်ဝါဟဲလၢနၤနီၢ်နီၢ်, ကမ့ၢ်တၢ်လုၢ်နမူစီဆှံထီၣ်ဘၣ်ဆူနအိၣ်, ဒီးသးကညီၤဆိၣ်ဂ့ၤဆိၣ်ဝါအိၣ်ဒီးသိး ဒူဖျၢၣ်ဖျၢၣ်ဒီးမုၣ်ကီၤလံၢ်တၢ်ဘျုးစီကျုၤကျုၤမျိုးမျိုး, ဒီးပကွဲမုာ်ကစၢ်သးဘိ, ဒီးဆိၣ်ဂ့ၤဆိၣ်ဝါက့ၤပတၢ်ဘူၣ်တၢ်ဘါ, ပဒိလၢအီၤက့ၤတၢ်ဆၢကတီၢ်ဆူပၢ်သးဘိစုပူၤ, လၢနဖိခွါခရံာ်သးဘိပဃ့ဒီးစံးဘျုးအီၤန့ၣ်လီၤ. ပၢ်သးဘိစီဆှံပၢ်လၢမူခိၣ်ဧၢ, အၤမ့ၣ်. ဒီးခဲအံၤလၢကမျၢၢ်ထါသးဝံၣ်အဂီၢ်, ဒီးသးဝံၣ်သကိး အသီ 286, အသီ 286, ဒီးအလီၢ်လံၤ ခိၣ်ဝံၡၢၣ်န့ၣ် 68. ယကဖးထီၣ်လံာ်စီဆှံဒ်ပသရၣ်မုၣ်လၢကဟ့ၣ်ဘၣ်ပှၤတၢ်ကစီၣ်လီၤ. ဒီးဖျါဖဲဒၣ် 2 မိၤၡ့, 2 မိၤၡ့အဆၢဒိၣ် 9 အဆၢဖိ 1, 2 မိၤၡ့အဆၢဒိၣ် 9 အဆၢဖိ 1, ဒီးယွၤစံးဘၣ်စီၤမိၤၡ့, လဲၤဆူစီၤဖၤရိၤအအိၣ်, ဒီးစံးဘၣ်အီၤ, ယွၤပှၤအ့းဘြံၤဖိအကစၢ် စံးဝဲဒ်အံၤ, ပျၢ်ယပှၤဂီၢ်မုၢ်ဒ်သိးအကမၤယတၢ်တက့ၢ်. အဂ့ၢ်ဒ်အံၤ, ပျၢ်အီၤန့ၣ် တမ့ၢ်ဂ့ၤ, ပျၢ်အီၤန့ၣ် နမ့ၢ်ဂ့ၤလိာ်ဒီး နမ့ၢ်ဟံးန့ၢ်ဒံးအီၤဒီး ကွၢ်ကွၢ်, ယွၤအစုကအိၣ်လၢနဆၣ်ဖိကီၢ်ဖိအဒၢအလိၤ, လၢအအိၣ်လၢအံၣ်စရ့လးအပူၤပှဲၤပူၤ, လၢကသ့ၣ်အလိၤ, လၢတၢ်ကသ့ၣ်ယီၤအလိၤ, အလိၤလၢ လၢအကလၤအူအလိၤ, လၢဂီၤဖံးအလိၤ, ဒီးသိဒီးမဲာ်တဲၤလဲၤအလိၤ, တၢ်သံသတြိာ်နးမးလီၤ. 11 ဆၢ ဒီးပကဟ့ၣ်လီၤက့ၤတၢ်ဆၢကတီၢ်ဆူသရၣ်မုၣ်အစုပူၤလီၤ. ဒီးသရၣ်မုၣ်ကလုၢ်အိၣ်လီၤပှၤလၢကစၢ်ကလုၢ်ကထါ, ဒီးပကအိၣ်ဒီးသးပၢတြီ, ဒီးကကဲထီၣ်သးတၢ်ဂံၢ်တၢ်ဘါလၢပှၤကိးဒံကိးဂၤန့ၣ်လီၤ. အဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤဒိၣ်မး လၢတၢ်သဂၢၢ်သီလွံၢ်ဆံတၢ်ဘူၣ်တၢ်ဘါန့ၣ် ပသ့ၣ်ညါဘၣ်လၢအနီၢ်ဒီး ဖိမုၣ်ဖိခွါဖိလံၤသ့ၣ်တဖၣ် အဝဲဒိးန့ၢ်ဘၣ်တၢ်ခွဲးတၢ်ယာ်, အဝဲတဟံးန့ၢ်တၢ်ဆိၣ်ဂ့ၤထဲအဝဲတဂၤဘၣ်. မ့ၢ်တခီဝဲကွဲမုာ်အပှၤသ့ၣ်တဖၣ်, ပဟဲပာ်ဖှိၣ်ထီၣ်ပသး, ယၤဒီးသရၣ်ဒိၣ် ပဟဲပာ်ဖှိၣ်ထီၣ်ပသး, ဒီးပဂ့ၢ်လိာ်ပသး, ပတဲအီၤ, နၤနဟ့ၣ်တၢ်ကစီၣ်, အဝဲတဲနၤနဟ့ၣ်, နၤနဟ့ၣ်, ဒီးယဒွး, တၢ်အံၤမ့ၢ်တၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤလၢယဂီၢ်လီၤ. ဆီၣ်တံၢ်သီအံၤတဟဲတုၤဖးယံာ်လံ. ဖဲလၢ COVID လီၢ်ခံန့ၣ် ပတၢ်ဘၣ်ထွဲလၢတအိၣ်ဘၣ်. အါတက့ၢ်ပမ့ၢ်ဘါယွၤလၢ Zoom မ့ၢ်, ပမ့ၢ်ဘါယွၤလၢ Line မ့ၢ်, ပအိးထီၣ်ပထံၣ်ဘၣ် ပဖိဒိၣ်သရၣ်ဒိၣ်အဲၣ်လီၤလး အဝဲဟ့ၣ်တၢ်ကစီၣ် မုာ်ဒိၣ်မး, မံသူၣ်မံသးပျီဒိၣ်မးနီၤ, ပမၤန့ၢ်တၢ်ဂံၢ်တၢ်ဘါ. ဒီးတဟါညါအံၤန့ၣ် ပသ့ၣ်ညါဘၣ်လၢ ဖိၣ်ဃဲဖိသ့ၣ်တဖၣ်, ဃုာ်ဒီးပဝဲသ့ၣ်တဖၣ် ပဟဲပာ်ဖှိၣ်ထီၣ်ပသး, ဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးယနီၢ်ကစၢ်ယဒိးန့ၢ်ဘၣ်တၢ်ခွဲးတၢ်ယာ်အဃိသတးဒီး ယစံးဘျုးကစၢ်ယွၤဒီးယစံးဘျုးဘၣ်စ့ၢ်ကီးယနီၢ်န့ၣ်လီၤ. ဖဲလၢတၢ်ဘူၣ်တၢ်ဘါတချုးစးဒီးအဆၢကတီၢ်န့ၣ် ပထံၣ်ဘၣ်လၢ ဖိသၣ်ဖိသ့ၣ်တဖၣ်သးဝံၣ်တၢ်မုာ်ဒိၣ်မး, လီၤယတၢ်ဆိကမိၣ်ဆၢယၤ, မုၢ်တနံၤန့ၣ် ဖိသၣ်သ့ၣ်တဖၣ်အံၤန့ၣ် တကဲထီၣ်ခိၣ်နၢ်, တကဲထီၣ်ပှၤလုၢ်ဒိၣ်ပှ့ၤဒိၣ်, တကဲထီၣ်သထ့န့ၣ် နတဲတသ့ဘၣ်. အဂ့ၢ်ဒ်လဲၣ်, အဝဲသ့ၣ်တဖၣ်န့ၣ် အောက်ခြေခံဝဲဒၣ် ဒိၣ်ထီၣ်ဘၣ်လၢအနီၢ်, အဝဲသ့ၣ်တဖၣ်လၢနီၢ်ခိမ့ၢ်ဂ့ၤ, နီၢ်သးမ့ၢ်ဂ့ၤန့ၣ် အဝဲသ့ၣ်န့ၣ် တၢ်ဂၢၢ်ကျၢၤလံ, အမံၤန့ၣ် ပှၤဆးဃာ်န့ၢ်အီၤလၢအဝဲသ့ၣ်အဖိသၣ်ဒဲး, ဒီးယတၢ်ဆိကမိၣ်ဆၢယၤ အိ မုၢ်တနံၤန့ၣ် အဝဲသ့ၣ်တဖၣ် တကဲထီၣ်ဘၣ်ခိၣ်နၢ်နတဲတသ့ဘၣ်, တဆၢထီၣ်ဘၣ်လၢကမျၢၢ်အမဲာ်ညါ, ဆူမဲာ်ညါနံၣ် 10 ဆံ နံၣ် 20, တဆၢထီၣ်ဘၣ်လၢကမျၢၢ်မဲာ်ညါနာ်က့ နတဲတသ့ဘၣ်, တကဲထီၣ်ဘၣ်သထ့ဖးဒိၣ်နာ်က့ နတဲတသ့ဘၣ်, ဘၣ်လၢအနီၢ်အဖိဖဲန့ၣ်အကျါတဂၤ ယသ့ၣ်သဘီကၢ်လီၤ. ဘၣ်မနုၤလဲၣ်စိၤ အဝဲအီၣ်နၢ်လိၤ, အဝဲဂုာ်ကျဲးစၢး, ဒီးယမ့ၢ်ဘါတဘျီန့ၣ် ယတဲဘၣ်ယဖိသ့ၣ်တဖၣ် ကွၢ်လိဖိသၣ်တဂၤန့ၣ် ဂုာ်ကျဲးစၢး မၤတၢ်သ့, နၢ်လိၤသးဆး ယတဲအဝဲသ့ၣ်, ဒီးစံးဘျုးကစၢ်ယွၤလီၤ. မုၢ်ကၢၢ်န့ၣ် ယမုၢ်ဂၤဖးလံာ်စီဆှံန့ၣ် ကဘၣ်ဖးထီၣ်တဆၢလီၤ အဝဲဖးထီၣ်ဝဲဒၣ် ပတုၤလၢသၢဆၢ, ယကက့ၤဖးက့ၤ လံာ်ခံမိၤၡ့အဆၢဒိၣ် 9 အဆၢဖိ 1, ဒီးယွၤစံးဘၣ်စီၤမိၤၡ့, လဲၤဆူဖၤရိၤအအိၣ်, ဒီးစံးဘၣ်အီၤ, ယွၤပှၤဧ့ၤဘြံၤဖိအကစၢ်စံးဝဲဒ်အံၤ, ပျၢ်ယပှၤဂီၢ်မုၢ် ဒ်သိးအကမၤယတၢ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်ယိၤနါအဆၢဒိၣ် 3 အဆၢဖိ 1 တုၤလၢ 4 န့ၣ်လီၤ. ဒီးယွၤအကလုၢ်ဘၣ်စီၤယိၤနါခံဘျီတဘျီ, ဒီးစံးဝဲဒၣ်, ဂဲၤဆၢထၢၣ် လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်ဒီး ကိးထီၣ်အီၤလၢတၢ်လၢယမၤလိာ်နၤတက့ၢ်. ဒီးစီၤယိၤနါဂဲၤဆၢထၢၣ်, ဒီးလဲၤဝဲဒၣ်ဆူနံၤနဝ့ဒ်ယွၤအကလုၢ်အသိးန့ၣ်လီၤ. ဒီးနံၤနဝ့မ့ၢ်ဝ့ၢ်ဖးဒိၣ်တဖျၢၣ်လၢကစၢ်အမဲာ်ညါ, သၢနံၤလဲၤကျဲလီၤ. ဒီးစီၤယိၤနါလဲၤဆိတၢ်တနံၤလဲၤကျဲဆူဝ့ၢ်ပူၤ, ဒီးကိးထီၣ်ဝဲဒီးစံးဝဲဒၣ်, အိၣ်ဒ်အနံၤ 40, ဒီးနံၤနဝ့ၤကဘၣ်တၢ်မၤဟးဂီၤကွံာ်အီၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါန့ၣ်တက့ၢ်. ပသ့ၣ်ညါလီၤ. တၢတခါန့ၣ် တၢတဆၢန့ၣ် ဘၣ်ဃးလၢ ကစၢ်ယွၤဃုထၢထီၣ်ဝဲဒၣ်စီၤမိၤၡ့ လၢအဝဲကဘၣ်လဲၤထုးထီၣ်ဝဲဒၣ် ပှၤအံၣ်စရ့လးဖိလၢကီၢ်အဲၤကူပတူး, ဒ်သိးအဝဲသ့ၣ်တဖၣ် ကဒိးန့ၢ်ဘၣ်တၢ်ထူၣ်ဖျဲးအဂီၢ်, အဝဲသ့ၣ်တဖၣ်ကဒိးန့ၢ်ဘၣ်တၢ်ထူၣ်ဖျဲးအဂီၢ် ကစၢ်ယွၤဃုထၢဝဲဒၣ်စီၤမိၤၡ့ ဒ်ခိၣ်နၢ်တဂၤအသိး, ဒီးခံခါတခါန့ၣ် စီၤယိၤနါ ကစၢ်ယွၤဃုထၢအီၤလၢကဘၣ်လဲၤလၢနံၤနဝ့ၤ, ဘၣ်ဆၣ်အဝဲလဲၤလၢဝ့ၢ်တၤၡံၣ်, လဲၤလၢဝ့ၢ်တၤၡံၣ် လီၤကစၢ်ယွၤန့ၣ် အဝဲ ဖိသၣ်သ့ၣ်ညါကိးဂၤဒဲးလီၤ. အဝဲလီၤဘၣ်တၢ်တ့ၢ်လီၤလၢပီၣ်လဲၣ်ပူၤညါ, အိၣ်လၢညၣ်ဟုဖၢပူၤ, အိၣ်လၢညၣ်ဟုဖၢပူၤ ဘၣ်ဆၣ်အဝဲဘါထုကဖၣ်ဒီးထူၣ်ဖျဲးထီၣ်ဝဲဒၣ်, အဝဲညၣ်ဘှီထီၣ်ကွံာ်အီၤ ဒီးပသ့ၣ်ညါဘၣ်လၢ ခီဖျိလၢစီၤယိၤနါန့ၣ် ကစၢ်ယွၤက့ၤဃုထၢအီၤခံဘျီတဘျီ, ခီဖျိလၢကစၢ်ယွၤက့ၤဃုထၢအီၤခံဘျီတဘျီအဃိသတးဒီး အဝဲလဲၤဝဲဒၣ်လၢဝ့ၢ်နံၤနဝ့ၤ, ဒီးဖဲန့ၣ်လၢအတၢ်လဲၤပူၤန့ၣ် ထၢလီၤ အဝဲအတၢ်ကတိၤန့ၣ်ဖုၣ်ကိာ်လီၤနီၤ, အတၢ်ကတိၤန့ၣ်စှၤဖျၢၣ်လီၤ. အိၣ်ဒ်အနံၤ 40, ဒီးနံၤနဝ့ၤန့ၣ် ကဘၣ်တၢ်မၤဟးဂီၤကွံာ်အီၤလီၤ. အဝဲတဲဒၣ်တၢ်ကတိၤတဘီလီၤ. ခီဖျိလၢတၢ်ကတိၤတဘီအဃိသတးန့ၣ် ပမ့ၢ်ဆဲးဖးက့ၤဆူမဲာ်ညါ 5, 6, 7, 8, 9 ပတုၤလၢ 9 ဖဲန့ၣ်န့ၣ် ပထံၣ်ဘၣ်လၢ စီၤပၤ, အဝဲမ့ၢ်စီၤပၤတဂၤ, အိၣ်ဒီးအလီၢ်ပစိာ်, အိၣ်ဒီးအကုကညီၤ, အိၣ်ဒီးအစိကမီၤဘၣ်ဆၣ်, ပသ့ၣ်ညါဘၣ်လၢ အဝဲနီၢ်ကစၢ်ဒီးဘ့ၣ်လီၤတၢ်သ့ၣ်တဖၣ်ခဲလၢာ်, သိထီၣ်တၢ်တၢ်ကံးညာ်, ဒီးအပဒိၣ်ပပှၢ်, ဒီးအထံဖိကီၢ်ဖိ, ဒီးအဆၣ်ဖိကီၢ်ဖိ, အဝဲသ့ၣ်တဖၣ် ဒုၣ်တၢ်အီၣ်ဘါထုကဖၣ်, ခီဖျိလၢအဝဲသ့ၣ်မၤဒံးအဃိသတးဒီး အိၣ်ဒီးတၢ်ပီၢ်ယီၤသးနီၢ်နီၢ်အဃိသတးဒီး ပှၤသးသမူပူၤဖျဲးဝဲဒၣ် 120,000 န့ၣ်လီၤ. အဃိသတးဒီး ယအဲၣ်ဒိးမၤလိဒီးဒီပုၢ်ဝဲၢ်သ့ၣ်တဖၣ်လၢတၢ်ဂ့ၢ်လၢအတဲပှၤဒ်အံၤ, ယွၤမၤထူၣ်ဖျဲးပှၤလၢပကမၤအတၢ်, ယွၤမၤထူၣ်ဖျဲးပှၤလၢပကမၤအတၢ်, တၢတဘီန့ၣ် ယွၤမၤထူၣ်ဖျဲးပှၤ ဒ်သိးပကမၤအတၢ်ဖဲအပာ်လီၤပှၤ, ယွၤမၤထူၣ်ဖျဲးပှၤ ဒ်သိးပကမၤအတၢ်ဖဲအပာ်လီၤပှၤ. စီၤမိၤၡ့ လၢဖိသၣ်ဖိန့ၣ် အဝဲန့ၣ် ဘၣ်တၢ်ပာ်အီၤလၢ ခီမ့ၢ်န့ၣ် တၢ်ထိၣ်ထုလီၤလၢထံကျိ လၢရှဲဖိကျါ, ဒီးဖဲန့ၣ်န့ၣ် စီၤပၤအဖိမုၣ်ကွၢ်ဒုးဒိၣ်ထီၣ်အီၤ, ကွၢ်ဒုးဒိၣ်ထီၣ်အီၤဝံၤန့ၣ် အဝဲနီၢ်ကစၢ်ဒိၣ်ထီၣ် မၤလိဘၣ်တၢ်, တကးဒံးဘၣ် အဝဲလၢခံန့ၣ် အဝဲကွၢ်ဝဲဒၣ်သိ, ဒီးလၢခံန့ၣ် အဝဲဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်နီၤ, အဝဲကစၢ်ယွၤဃုထၢအီၤ, ဖဲအဝဲအိၣ်တၢ်လီၢ်န့ၣ် ကစၢ်ယွၤဃုထၢကစၢ်ယွၤပာ်လီၤလီၤ. စီၤနဃ့မယၤ, အဝဲမ့ၢ်ခိၣ်နၢ်တဂၤလီၤ. ပသ့ၣ်ညါလၢဝ့ၢ်ခိၣ်ဒူလီၤပှီၢ် ကဘၣ်တၢ်ဘှီထီၣ်အီၤ, ဖဲန့ၣ်န့ၣ် သုးမုၢ်သံၣ်ဘိသ့ၣ်တဖၣ်အိၣ်ခီအိၣ်ဝးတရံး, ဘၣ်ဆၣ်စုတခီန့ၣ် စီၤစုကဝဲၤ, စုတခီန့ၣ် အိၣ်ဒီးတၢ်ထုကဖၣ်, ခီဖျိလၢအဝဲလဲၤခီဖျိမၤဒ်န့ၣ်အဃိသတးဒီး ပထံၣ်ဘၣ်လၢ 52 သီအတီၢ်ပူၤန့ၣ် ဘှီထီၣ်ဝဲဒၣ်ဝ့ၢ်ခိၣ်ဒူဝံၤဝဲဂ့ၤဘၣ်ဒီးပာ်စီဆှံဝဲဒၣ်လီၤ. ခိၣ်နၢ်သၢဂၤတဂၤလၢအမ့ၢ်ဝဲဒၣ် စီၤဒၤနံးယ့လး အဝဲမ့ၢ်ပှၤတဂၤလၢ မ့ၢ်ပှၤသးစၢ်တဂၤလၢအိၣ်ဒီးတၢ်ထုကဖၣ်, တနံၤတနံၤအဝဲအိၣ်ဒီးတၢ်ထုကဖၣ်, တနံၤန့ၣ်သၢစုသၢစု, ဒီးလၢခံန့ၣ်ဘၣ်တၢ်တၢနၢၤလၢခ့ယုၢ်ကပူၤဘၣ်ဆၣ်, ခ့ယုၢ်န့ၣ် အတၢ်ကဲထီၣ်က့ၤ ခီမ့ၢ်အတံၤသကိး အတၢ်တအီၣ်ဘၣ်. အဃိသတးဒီး ပဝဲနၤယၤသ့ၣ်တဖၣ် ကစၢ်ယွၤမၤထူၣ်ဖျဲးပှၤ ဒ်သိးပကမၤအတၢ်ဖဲအဝဲပာ်လီၤပှၤလီၤ. ဖဲလၢ 1976 ဖၠးလ့ဖၠးဆၢကတီၢ်လၢကစၢၢ်ချၢကဝီၤန့ၣ် သရၣ်တဂၤ, တမ့ၢ်သရၣ်ဘၣ်, အဝဲမ့ၢ်သဝီဖိတဂၤလီၤ. ပှၤဂီၢ်လီၤဝဲဒၣ် ပှၤကစၢၢ်ခိၣ်ဖိသ့ၣ်တဖၣ်ဘၣ်က့ၤလီၤဆူမိၢ်ခံ အဝဲအိၣ်တ့ၢ်လၢပှၢ်ကျါ ထဲတဂၤ, ဖိမါက့ၤလီၤဆူမိၢ်ခံလဲၣ်စီ, အဝဲအိၣ်တ့ၢ်လီၤပယီၤသုးဖီၣ်န့ၢ်အီၤ ပယီၤသုးဖီၣ်န့ၢ်အီၤဘျီန့ၣ် အတၢ်ဖီၣ်အတၢ်စၢဃာ်အီၤ, အတၢ်စံးအီၤ, အတၢ်တီၢ်အီၤ တၢ်တဲအီၤ, ခီမ့ၢ်န့ၣ် နအိၣ်ဖဲအံၤန့ၣ် နထံၣ်ငပှ့ၤဆၢဧါ, နထံၣ်နသကိးသုးဖိဆၢဧါ, မနုၤမတၤ နပှၤကလုာ်ဆၢ, ဘၣ်ဆၣ်အဝဲတဲတထံၣ်ဘၣ်, ဘၣ်ဆၣ်သနာ်က့န့ၣ် ပှၤသုးသ့ၣ်တဖၣ်အတၢ်တီၢ်အီၤတီၢ်ဆါအီၤ ဖျ့ဆါအီၤနးနးကလဲာ်, ဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲမၤလိဝဲဒၣ်တၢ်အူအိၣ်ဒၣ်သၢယုၢ် ခီမ့ၢ်န့ၣ် အဝဲလဲၤမၤလိသးလၢပှၤတဂၤအိၣ်ဒီး ခီမ့ၢ်န့ၣ် တၢ်အူန့ၣ်မ့ၢ်အူဝဲတယုၢ်န့ၣ် ဘၣ်ဟ့ၣ်ဝဲဒၣ်စ့ညၣ်သၢပီၢ်, ခီမ့ၢ်တၢ်အူသၢယုၢ်န့ၣ်ခွံပီၢ်, ဒီးလၢအတၢ်အူသၢယုၢ်န့ၣ် မ့ၢ်တဲလၢအဖုၣ်န့ၣ် အဝဲမၤဝဲဒၣ် ဘၣ်ဆၣ်သနာ်က့ဒီးပသ့ၣ်ညါဘၣ်လၢ အဝဲတဒိးန့ၢ်ဘၣ်တၢ်ထူၣ်ဖျဲးဘၣ်. အဝဲလၢခံကတၢၢ်ဘျီန့ၣ် သုးခိၣ်တဂၤဟဲလီၤလံ, အတဲဖါတံၢ်ဧၢ တဘၣ်မၤသံကွံာ်လီၤ, သတ်ပစ်ရမယ်, လိမ်တယ်, ငပွေးတွေ ဘယ်မှာရှိလဲဆို သိတယ်, အဝဲမၤဒ်န့ၣ်, ဘျီန့ၣ် အဝဲပျံၤတၢ်လီၤ, အဝဲပာ်သးကျၢၤမုၢ်ဆိ ကစၢ်ယွၤဧၢ, မၤပူၤဖျဲးယၤ, နမ့ၢ်မၤပူၤဖျဲးန့ၣ် ယကမၤနတၢ်မၤ တုၤတၢ်သးလၢခံကတၢၢ်တစုလီၤ. ကစၢ်ယွၤဧၢ, မၤစၢၤယၤ. အဝဲန့ၣ် မ့ၢ်တဲန့ၣ် ဘၣ်လဲၤခီဖျိတၢ်တီၢ်ဝ့ၤအီၤတကးဒံးဘၣ်, ဘၣ်အီၣ်ဝဲဒၣ်သုးဖိအအ့ၣ်, ဖဲန့ၣ်သုးဖိဆၢန့ၣ် အဝဲသ့ၣ်တဖၣ်လီၤပျံၤဒိၣ်မး, လၢခံန့ၣ် အဝဲနီၢ်ကစၢ်ဒၣ်ဝဲပသ့ၣ်ညါဘၣ်လၢ အဝဲအိၣ်ဒီးတၢ်ထုကဖၣ် အးလီၤသးလၢယွၤအစုပူၤဒီး တၢ်ကစီၣ်ဟဲဝဲလီၤ. ဒ်ဖါတံၢ်ဧါ, ရိုးသားတဲ့ ဖါတံၢ်, တောထဲမှာနေပေမဲ့လည်း ဘယ်သူနဲ့မှ အဆက်အစပ်မရှိဘူး, ဘယ်သူနဲ့မှ အဆက်အသွယ်မရှိဘူး. လၢခံတၢ်ကစီၣ်ဟဲန့ၣ်ဘျီဒီး အဝဲဒိးန့ၢ်ဘၣ်တၢ်ထူၣ်ဖျဲးဖဲန့ၣ်, ဘျီန့ၣ် အဝဲမၤယွၤတၢ်မၤ, အဝဲကွၢ်ဝဲဒၣ်တၢ်အိၣ်ဖှိၣ် တထီၣ်လံာ်စီဆှံဘၣ်, ဖးကစၢ်ယွၤကလုၢ်ကထါ, စံးတဲလီၤတၢ် သိၣ်က့ၤသီက့ၤတၢ်, ဒီးအဝဲမၤယွၤတၢ်မၤတုၤလၢတၢ်သးလၢခံကတၢၢ်တစုန့ၣ်လီၤ. အဃိသတးဒီးကစၢ်ယွၤအဲၣ်ပဝဲနၤယၤသ့ၣ်တဖၣ် ကစၢ်ယွၤဆိၣ်ဂ့ၤပဝဲသ့ၣ်တဖၣ် လၢအဝဲသူပှၤ နဲၣ်လိပှၤလၢပကမၤအတၢ်န့ၣ်အဂီၢ်န့ၣ်လီၤ. အဃိသတးဒီး တၢ်ကါဒိၣ်ကတၢၢ်မ့ၢ်ဝဲဒၣ် ပဝဲသ့ၣ်တဖၣ် ကစၢ်ယွၤဃုထၢပှၤ, ကစၢ်ယွၤပာ်လီၤပှၤ ဖဲပအိၣ်အလီၢ်န့ၣ် ဒ်တၢ်သ့တၢ်လၢ်လၢအိၣ်ဒီးပှၤ ပဘၣ်မၤသကိးတၢ်န့ၣ်လီၤ. ခံဘီတဘီန့ၣ် ယွၤမၤထူၣ်ဖျဲးအတၢ်မၢဖိဒ်သိးကမၤအတၢ်, ယွၤမၤထူၣ်ဖျဲးအတၢ်မၢဖိဒ်သိးကမၤအတၢ်. လံာ်မၤတၢ်အဆၢဒိၣ် 12 အဆၢဖိ 1 တဲဝဲဒ်အံၤ, စီၤပၤဟ့းရိာ် အဝဲမၤသံဝဲဒၣ်အတၢ်မၢဖိစီၤယၤကိာ် ဒီးအဒီပုၢ်ဝဲၢ်စီၤယိၤဟၣ်လၢနး, ဒီးထံၣ်ဝဲဒၣ်လၢပှၤယူဒၤဖိသ့ၣ်တဖၣ်န့ၣ် ဘၣ်သူၣ်ဘၣ်သး သးခုဝဲဒၣ်, ခီဖျိလၢအဝဲမၤသံဘၣ်ဝဲဒၣ်ပှၤတၢ်မၢဖိဒီး ဖျါဒ်သိးအဝဲသူၣ်ခုသးခု, ဒီးဖဲလၢဘူၣ်လဲၤကပၤ အမုၢ်နံၤတချုးစးန့ၣ် တၢ်မၢဖိစီၤပ့းတရူး အဝဲဘၣ်တၢ်စၢဃာ်အီၤ, ဘၣ်တၢ်ကဝီၤဃာ်လၢသုးဖိ 16 ဂၤ, ပမ့ၢ်ဖးဖဲလံာ်မၤတၢ်အဆၢဒိၣ် 12 1 ဒီးဆူညါန့ၣ် ပကထံၣ်ဘၣ်လီၤ. ဖဲန့ၣ်န့ၣ် အဝဲနီၢ်ကစၢ်ဒၣ်ဝဲဘၣ်တၢ်စၢဃာ်အီၤလၢထးသွဲ, ဘၣ်ဆၣ် ပသ့ၣ်ညါဘၣ်လၢစီၤယိၤဟၣ်မၢ်ကူးအမိၢ်ဒီး ကတၢ်မၢဖိသ့ၣ်တဖၣ်ပာ်ဖှိၣ်ထီၣ်သးလၢဟံၣ်ပူၤအိၣ်ဒီးတၢ်ထုကဖၣ်, ဘါထုကဖၣ်တၢ်သပှၢ်ပှၢ်, ဒ်သိးတၢ်မၢဖိစီၤပ့းတရူးကထူၣ်ဖျဲးအဂီၢ်န့ၣ်လီၤ. ဘၣ်တနၤန့ၣ် ကလူးဟဲဆူအအိၣ်, ကလူးဟဲဆူအအိၣ်တၢ်တီၢ်အီၤ, အဝဲ ခီမီန့ၣ် ထးသွဲသ့ၣ်တဖၣ်လီၤဘ့ၣ်ဝဲ, အဝဲပိာ်ထီၣ်ဝဲဒၣ်ကလူးအခံ, တုၤလၢတၢ်ချၢလီၤ အဝဲဆိကမိၣ်လၢအဝဲထံၣ်တၢ်လၢညါခီအသိးဒီး အဝဲနီၢ်ကစၢ်ဒၣ်ဝဲ ဒီးကလူးန့ၣ် လီၤဖးလိာ်အသး, ဒီးဖဲလၢအဝဲက့ၤဝဲဒၣ်ဆူတၢ် အန့ၣ်စီၤယိၤဟၣ်မၢ်ကူးအမိၢ်အဟံၣ်န့ၣ် က့ၤအီၣ်တရံးပှၤဆိကမိၣ်လၢ တမ့ၢ်အဝဲဘၣ်, ဘၣ်ဆၣ်သနာ်က့ ပှၤထံၣ်ဒီးပှၤသးခု, တၢ်လၢမနုၤအဃိလဲၣ်, မ့ၢ်လၢတၢ်ထုကဖၣ်လီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ စီၤပ့းတရူးန့ၣ် အဝဲနီၢ်ကစၢ်ဒၣ်ဝဲမၤဝဲဒၣ်ယွၤတၢ်မၤ တုၤတၢ်သးလၢခံကတၢၢ်တစု, အဝဲတဲဒ်အံၤ, ကစၢ်ခရံာ်န့ၣ် ဘၣ်တၢ်ပျၢ်လၢထူၣ်စုညါအလိၤ, ထူၣ်စုညါအလိၤ, လိၤဒ်မ့မ့ၢ်အဝဲန့ၣ် မ့ၢ်ပှၤပျၢ်လီၤ ခိၣ်လီၤ စောင့်ထိုးအီၤန့ၣ်လီၤ. အဃိသတးဒီးပသ့ၣ်ညါဘၣ်လၢ တၢ်မၢဖိလၢပျၢၤသ့ၣ်တဖၣ်န့ၣ် အဝဲသ့ၣ်တဖၣ် မၤဝဲဒၣ်ယွၤအတၢ်မၤ, မၤယွၤတၢ်မၤတုၤတၢ်သးလၢခံကတၢၢ်တစု. ဖဲ 1990, 88 အရ့ခ့ဝံၤန့ၣ် ယလဲၤထီၣ်ဆူကစၢၢ်ခိၣ်, လဲၤသိၣ်လိနၢ်ယိၤထၣ်ဝံၤလီၤ 89 ဖးက့ၤလီၤပထီၣ်ကဒါက့ၤကၠိ, 90 ဖဲန့ၣ် ဘိၣ်ကလ့အရ့ခ့, ဖဲန့ၣ်န့ၣ် ပှၤမၤသံသရၣ်သမါဆှံအါကံယသကိး အသရၣ်န့ၣ် အပၢ်စ့ၢ်ကီးပာ်ဝဲလီၤ သရၣ်ဒိၣ်သံတဘျုးဂၤ. ဖဲန့ၣ်အကျါန့ၣ် တၢ်မၢဖိတဂၤ အဝဲနီၢ်ကစၢ်ဒၣ်ဝဲ ကစၢ်ယွၤမၤထူၣ်ဖျဲးအီၤခီဖျိလၢ အဝဲပူၤဖျဲးဝဲဒ်လဲၣ်န့ၣ် ဖဲလၢပှၤဟးဖီၣ်တၢ်အဆၢကတီၢ်, ပှၤဟးဖီၣ်တၢ်အဆၢကတီၢ်န့ၣ် အဝဲဃ့ၢ်ထူၣ်ဖျဲးအသး အိၣ်ခူသူၣ်ဝဲ, ဒီးလၢခံန့ၣ် ပှၤတထံၣ်အီၤဘၣ်. ပှၤတထံၣ်အီၤဖဲတၢ်ဘၣ်လီၢ်ဘၣ်စးအဆၢကတီၢ်ဘျီန့ၣ် အဝဲမၤက့ၤယွၤအတၢ်မၤ, ဒီးအဝဲနီၢ်ကစၢ်ဒၣ်အုၣ်က့ၤအသး ခီဖျိလၢယွၤမၤထူၣ်ဖျဲးအီၤန့ၣ်လီၤ. ဖဲလၢမုၢ်ကၢၢ်ပလဲၤပျးဖိခွါလၢစ့ကါပကသံၣ်သရၣ် လၢမ့ၢ်န့ၣ် စက်ရောဂါဆရာဝန်န့ၣ် အဝဲတအိၣ်ဘၣ်, အဝဲမၢလီၤပှၤတညါဘၣ်ဆၣ်သနာ်က့န့ၣ် လဲၤဘျီန့ၣ်တအိၣ်ဘၣ်, အဝဲဃ့ၢ်ပူၤဖျဲးကွံာ်အသး, ဘၣ်မနုၤအဃိလဲၣ် ခဲပသ့ၣ်ညါဘၣ်လၢ ပဒိၣ်ပှၤသ့ၣ်တဖၣ်န့ၣ် ဟးဖီၣ်ဝဲဒၣ်အပှၤသ့ၣ်တဖၣ် ဃ့ၢ်ပူၤဖျဲးသး အဃိသတးန့ၣ် မုၢ်မဆါတနံၤအံၤတၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. အဃိသတးဒီး ပဝဲသ့ၣ်တဖၣ် ပဝဲနၤယၤသ့ၣ်တဖၣ် ဒ်သိးတၢ်လၢပလဲၤခီဖျိကန့ၢ်ကသ့အဂီၢ်န့ၣ် ပဘၣ်အးလီၤပသးလၢယွၤအစုပူၤန့ၣ်မးဒီး ပကဒိးန့ၢ်ဘၣ် တၢ်သူၣ်မံသးမုာ် ပကဒိးန့ၢ်ဘၣ် တၢ်ဆိၣ်ဂ့ၤဆိၣ်ဝါအလၢပှဲၤန့ၣ်လီၤ. ဒီးသၢခါတခါန့ၣ် ယွၤမၤထူၣ်ဖျဲးပှၤလၢပကမၤအတၢ်တဘျီဃီ, စီၤပီလူးအစီၤစံလးန့ၣ် အဝဲသ့ၣ်ဘၣ်ဟီသရၣ်စံးဒီးတဲလီၤတၢ်, ဒီးလၢခံန့ၣ် ပသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် ဘၣ်တၢ်ဖီၣ်ဒီးဘၣ်တၢ်တဲနုာ်အီၤလၢဃိာ်ပူၤ, စီၤပီလူးအစီၤစံလးဘၣ်တၢ်တဲနုာ်လၢဃိာ်ပူၤ, တၢ်တဲနုာ်လၢဃိာ်ပူၤန့ၣ် အဝဲသ့ၣ်သးအိၣ်စံးထီၣ်ပတြၢၤကစၢ်ယွၤ, နးနးပှၤပှၤ ပှၤတဲနုာ်ပှၤလၢဃိာ်ပူၤန့ၣ် ပသးအိၣ်တၢ်ကကဲဧါ, ပသးအိၣ်တၢ်တကဲဘါထုကဖၣ်တကဲဘၣ်ဆၣ်န့ၣ် အဝဲသ့ၣ်ဘၣ်ဘါထုကဖၣ်ဒီးသးအိၣ်စံးထီၣ်ပတြၢၤကစၢ်ယွၤလၢဖးဖီမုၢ်န့ၣ် ခီမ့ၢ်န့ၣ် ဃိာ်တြဲၤလီၤပှီၤ ပသ့ၣ်ညါဘၣ်လၢဖဲန့ၣ်န့ၣ် ဖဲန့ၣ်အဆၢကတီၢ်န့ၣ် ဃိာ်ဒိၣ်န့ၣ် အဝဲကမၤသံလီၤသးလီၤ, ဟ့ၣ်ထီၣ်ဒီကဆဲးလီၤသးလီၤ. ဘၣ်ဆၣ်န့ၣ် စီၤပီလူးစီၤစံလးလၢအကလုၢ်ဖးဒိၣ်, ပအိၣ်ဒံးဖဲအံၤ, ဃိာ်ဒိၣ်ပအိၣ်ဒံးဖဲအံၤ, ဖဲန့ၣ်အဝဲတမၤသံလီၤသးဘၣ်. လၢခံန့ၣ် အဝဲသ့ၣ်တဖၣ်မၤန့ၢ်ဝဲဒၣ် ဃိာ်ဒိၣ်ဒီးအပှၤဟံၣ်ဖိသ့ၣ်တဖၣ်အသးသမူ, ဒီးအဝဲသ့ၣ်တဖၣ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ်လီၤ. ပဝဲနၤယၤသ့ၣ်တဖၣ် ပထူၣ်ဖျဲးထီၣ်ဘၣ်လၢ သံခိၣ်မုၢ်ဃၢ်, တၢ်ကွဲဝံကွဲကလး, တၢ်ဘါတၢ်ဂီၤတၢ်ဖီၣ်, ပဝဲနၤယၤသ့ၣ်တဖၣ် ပဘါဘၣ်ယွၤလၢအမ့ၢ်အတီ, ယွၤလၢအမူဝဲ, ယွၤလၢအဲၣ်ပှၤ, ယွၤလၢအဆိၣ်ဂ့ၤပှၤ, ယွၤလၢအပှ့ၤကပှၤ, ယွၤလၢအဟ့ၣ်ပှၤသးသမူ, ယွၤလၢအဟ့ၣ်ပှၤတၢ်မူအထူအယိာ်, တၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး COVID တၢ်ဆါဆၢကတီၢ်ဘၣ်ဆၣ်သနာ်က့ ပဝဲသ့ၣ်တဖၣ်ပအီၣ်ဘၣ်အီဘၣ်, ဒီးခဲအံၤန့ၣ် တၢ်ကီတၢ်ခဲလၢကဟဲထီၣ်လၢ ထံကီၢ်တၢ်သဘံၣ်ဘုၣ် လမ်းပန်းဆက်သွယ်ရေး တၢ်ဖံးအီၣ်မၤအီၣ်ဒ်လဲၣ်န့ၣ် ကိၣ်လၢတနံၤဂီၢ်တနံၤဂီၢ် ပအီၣ်ဘၣ်အီဘၣ်, လၢပမ့ၢ်လၢယွၤအဖိမုၣ်ဖိခွါသ့ၣ်တဖၣ် ပအီၣ်ဘၣ်အီဘၣ် ပဘၣ်စံးဘျုးကစၢ်ယွၤန့ၣ်လီၤ. ဖဲယလဲၤထီၣ်ကၠိသၢနံၣ်တနံၣ် ယသ့ၣ်နီၣ်ထီၣ် ပသရၣ် Doctor ယဟးလံလၢ်တဲဒ်အံၤ, သုဘၣ်ကွဲလံာ် သုဘၣ်တီၣ်ထီၣ်လံာ်, ယပျးသုတၢ်ဂီၤတခါ ကွၢ်ဘျီဒီးတီၣ်ထီၣ်, ဘျီန့ၣ် ယမၤလိန့ၢ်ဘၣ်, ဒ်လဲၣ်န့ၣ် ယအဲၣ်ဒိးတဲပၠးဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်လီၤ. 1984 လါမၢ်ၡး 24 သီ, တၢ်မၤအသးအမ့ၢ်အတီ လၢ ကီၢ်တကီၢ်အပူၤန့ၣ် ဖဲန့ၣ်န့ၣ် သုးမုၢ်သံၣ်ဘိသ့ၣ်တဖၣ်ဟ့ၣ်လီၤအကလုၢ် ပှၤတဘၣ်ဘါယွၤဘၣ်, လၢတၢ်လုၢ်ဟံၣ်ပူၤ ပှၤတဘၣ်ဘါယွၤဘၣ်, ပှၤတဘၣ်ပာ်ဖှိၣ်ထီၣ်သးစုရုံးစုရုံးဘၣ်, ခီမီလွံၢ်ဂၤယဲၢ်ဂၤနာ်က့ ပာ်ဖှိၣ်ထီၣ်သးတန့ၢ်ဘၣ်, ဘၣ်အိၣ်လၢတဂၤဟံၣ်တဂၤဟံၣ်လီၤ. ဖဲန့ၣ်န့ၣ် တနံၤတခီန့ၣ် Bishop Father Grandi, Father Orsugna, Bishop Oscar Romero အဝဲသ့ၣ်သၢဂၤန့ၣ် ဘၣ်တၢ်ကွဲအီၤလၢဟံၣ်တဖျၢၣ်, ဒီးဘၣ်တၢ်ကွဲအီၤလၢဟံၣ်တဖျၢၣ်န့ၣ် ဘၣ်လဲၤဘါယွၤလီၤ. ပှၤဖိသၣ်အတၢ်အိၣ်ဖျဲၣ်ဆၢက့ၤမုၢ်န့ၣ် အဝဲသ့ၣ်ဘါယွၤဟီသရၣ်စံးတၢ်တၢ်, ပကွၢ်လၢခွံညါန့ၣ် မုာ်ဒိၣ်မး ကတိၤတၢ်နကနၣ်ပျီအီၤက့လီၤ. ဘၣ်မနုၤလဲၣ်ဆိုတော့ အဝဲသ့ၣ်အကတိၤလၢကလီၤဝါကျိာ် ပသရၣ်န့ၣ်က့ၤ translate န့ၢ်ပှၤလၢ ပှၤကညီအကျိာ်, ပကနၣ်န့ၣ် ပတုၤလၢခဲန့ၣ် ယမဲာ်ချံန့ၣ် ယထံၣ်ဘၣ်လီၤ. ဟီသရၣ်စံးတၢ်လီၤတၢ်ဝံၤ ဝံၤဘျီန့ၣ် ဘါယွၤပျီ မိသားစုဖိ ဟံၣ်ဖိဃီဖိဃုာ်ဒီးသရၣ်သၢဂၤ, ဖဲန့ၣ်န့ၣ် သုးမုၢ်သံၣ်ဘိ သုးမုၢ်သံၣ်ဘိတဖု ဟဲဂၢၤဃာ်ဝဲဒၣ်ဟံၣ်တဖျၢၣ်န့ၣ်, ဟဲဂၢၤဃာ်ဟံၣ်တဖျၢၣ်ဒီးတဲဝဲဒ်အံၤ, ပတဲတၢ်သုတကနၣ်ပတၢ်သိၣ်တၢ်သီဘၣ်. အဃိသတးန့ၣ် ပကခးလီၤတၢ်လၢသုဟံၣ်ပူၤလီၤ. ဖဲန့ၣ်န့ၣ် ပှၤခးလီၤတၢ်, ပှၤခးလီၤတၢ်ဖဲန့ၣ်န့ၣ် Father ခံဂၤအကျါသံဝဲဒၣ်တဂၤလၢမ့ၢ်ဝဲဒၣ် Father Orsugna န့ၣ်လီၤ. မ့တမ့ၢ် Archbishop Oscar Romero ဝဲတဲဒ်အံၤ, အဝဲတဲလီၤလၢအကလုၢ်ဖးဒိၣ် အဝဲတပျံၤတၢ်ဘၣ်, အဝဲတပျံၤတၢ်ဘၣ်, အဝဲတဲလီၤလၢအကလုၢ်ဖးဒိၣ်တဲဒ်အံၤ, ဒီပုၢ်ဝဲၢ်လၢပှၤခးတၢ်ဖိသ့ၣ်ဧၢ, ဘၣ်မနုၤအဃိလၢသုဘၣ်ခးတၢ်ဒ်အံၤလဲၣ်. ဒီပုၢ်ဝဲၢ်သ့ၣ်ဧၢ, အိၣ်ဒီးတၢ်ပီၢ်ယၢ်လီၤသုသးတက့ၢ်. အဝဲတဲဝံၤလီၤ ဆဲးတဲဒီးဝဲ, ဒီပုၢ်ဝဲၢ်ဧၢ, ယဃ့ကညးသုလၢ သုကမ့ၢ်ပှၤလၢ အိၣ်ဒီးတၢ်ပီၢ်ယၢ်သးနီၢ်နီၢ်တက့ၢ်. ယအဲၣ်ဒိးလၢ တၢ်တခါအံၤကထူၣ်ဖျဲးထီၣ်ဝဲန့ၣ် ယဃ့ကညးသုလီၤ. ဖဲန့ၣ်န့ၣ် တၢ်သွံၣ်သ့ၣ်တဖၣ်ဂီၤအသးဃုာ်ဒီး ခဲအံၤသ့ၣ်တဖၣ် တၢ်အီၣ်တၢ်အီသ့ၣ် ဟံၣ်ဖိဃီဖိသံတဘျုးဂၤ, မ့ၢ်စးလၢသရၣ်သၢဂၤန့ၣ်သံတဂၤ, တၢ်သွံၣ်သ့ၣ်တဖၣ် ဝ့အသးပှဲၤဟံၣ်ကိးညါပူၤ, ဖဲန့ၣ်တဘျီန့ၣ်န့ၣ် သရၣ်န့ၣ်အသးဘၣ်ဒိအါက့လီၤ. အသးဘၣ်ဒိဒီးအဝဲက့ၤဆူအကၠိ, ဘံၡၢ်သရၣ်က့ၤဆူအကၠိဒီး အဝဲတီၤလီၤဒီးဘါထုကဖၣ်လီၤ. ကစၢ်ယွၤဧၢ, မၤစၢၤပှၤ ဒ်သိး တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် ကဘါဘၣ်ယွၤ, ကစၢ်ယွၤဧၢ, ဆိၣ်ဂ့ၤက့ၤသုးမုၢ်သံၣ်ဘိသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ် အသးကကထူၣ်ကစှၤလီၤအသး, ကသ့ၣ်ညါဝဲထံဖိကီၢ်ဖိအတၢ်လိၣ်, ဒီးအဝဲသ့ၣ်တဖၣ်ကပီၢ်ယၢ်လီၤက့ၤသးအဂီၢ်န့ၣ် ကစၢ်ယွၤဧၢ, မၤစၢၤအဝဲသ့ၣ်န့ၣ်တက့ၢ်. အဘျီန့ၣ် တနံၤတခီဘျီန့ၣ် အဝဲတဲလီၤလၢအကလုၢ်ဖးဒိၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်ဧၢ, ပကလဲၤအိးထီၣ်ပသရိာ်, ပကလဲၤဘါယွၤ, ပကလဲၤမၤဘူၣ်သ့ၣ်နီၣ်စီဆှံ. ဖဲန့ၣ်န့ၣ် လၢသရိာ်အကပၤအမဲာ်ညါန့ၣ် သုးသ့ၣ်တဖၣ် အိၣ်ဝဲဒၣ်ပှဲၤလၢကျဲခိၣ်တကးဘၣ် သုးသ့ၣ်တဖၣ်ဝိုင်းဝဲဒၣ်သရိာ်တဖျၢၣ်န့ၣ်, ခီဖျိန့ၣ် ဖဲန့ၣ်သရၣ်န့ၣ် အဝဲတပျံၤဘၣ်လီၤ, ကူထီၣ်ဒီးအဝတ်ရုံ, ဒီးအဝဲလဲၤနုာ်လၢသရိာ်ပူၤလီၤ. ဖဲန့ၣ်န့ၣ် အတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် အဲၣ်ဒိးအီၣ်ဘူၣ်န့ၣ်, အဲၣ်ဒိးနၢ်ဟူဝဲဒၣ်ကစၢ်ယွၤအကလုၢ်ကထါ အဲၣ်ဒိးအီၣ်ဘူၣ်, အဃိသတးသ့ၣ် အဝဲသ့ၣ်ပိာ်လီၤခံဒီဒူၣ်ဒီး ဟဲနုာ်လီၤဆူသရိာ်ပူၤန့ၣ်လီၤ. ဒီးဖဲလၢအဝဲဟဲနုာ်လီၤလၢသရိာ်ပူၤအဆၢကတီၢ်န့ၣ် ပသ့ၣ်ညါဘၣ်လၢသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ်အခိၣ်နၢ်တဲအီၤနီၤ, ယမ့ၢ်ဟ့ၣ်လီၤယကလုၢ်မးခး, ယမ့ၢ်တဟ့ၣ်လီၤန့ၣ်ခးတဂ့ၤ. ဒီးဖဲန့ၣ်ဟဲလီၤဘါယွၤသရၣ်ဟီသရၣ်စံးတဲလီၤတၢ်မုာ်ဒိၣ်မးနီၤ, ပဝဲကၠိဖိသ့ၣ်ပကွၢ်ဒီး ပထးခိၣ်အီအံၤ တၢ်ခါန့ၣ် ဘၣ်ဆံးလဲၣ်, ပကခးလီၤကျိဆံးလဲၣ်, ဖဲန့ၣ်ပဘၣ်ယိၣ်ဘၣ်ဘှီတၢ်အါက့လီၤ. လၢဖဲန့ၣ်န့ၣ် ဖဲလၢဘူၣ်သ့ၣ်နီၣ်စီဆှံဆၢကတီၢ်န့ၣ်နီၤ, အဘံၡၢ် Oscar Romero အဝဲကဟ့ၣ်လီၤဝဲဒၣ်ဘူၣ်စီဆှံ, ပဟ့ၣ်လီၤကိၣ်ဝံၤလံ စပံးထံ, ဖဲလၢကဟ့ၣ်လီၤစပံးထံအဆၢကတီၢ်န့ၣ်နီၤ, ခိၣ်နၢ်သ့ၣ်တဖၣ်တဲဝဲဒၣ်ဒ်အံၤ, သရၣ်တဂၤအံၤ မ့ၢ်လၢတဒိကနၣ်တၢ်အဃိသတးန့ၣ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ခးနီတၢ်တဂ့ၤ, ခးဒၣ်အဝဲလီၤ, ခးသံအဝဲလီၤ, တဘၣ်ခးပှၤနီတၢ်တဂ့ၤ. ဖဲန့ၣ်ဖဲသရၣ်ဒိၣ်အဝဲကဟ့ၣ်လီၤဘူၣ်စီဆှံအဝဲတဲဒၣ် မ်ယသွံၣ်လၢအယွၤလီၤဝဲအံၤန့ၣ်, မ်တၢ်အိၣ်ဖှိၣ်တဖုအတၢ်ကန့ၢ်ဘၣ်တၢ်ထူၣ်ဖျဲးန့ၣ်တက့ၢ်. ဖဲန့ၣ်တၢ်ဆဲးခးတဘီ, ဘၣ်တၢ်ခးသၢဘီ, အဝဲထးတဲ မ်ယသွံၣ်လၢအယွၤလီၤဝဲန့ၣ်, မ်တၢ်အိၣ်ဖှိၣ်တဖုအံၤ ကဒိးန့ၢ် တၢ်ကပာ်ဖျါထီၣ်တၢ်မ့ၢ်တၢ်တီတက့ၢ်. တၢ်ဆဲးခးအသီတဘျီ, ဝံၤဘျီန့ၣ် အဝဲသးသမူ အဝဲလီၤတီၢ်ဒီးသံဝဲတဘျီဃီလီၤ. ဖဲန့ၣ်တဘျီန့ၣ် ပသ့ၣ်ညါဘၣ်လၢ ခိၣ်နၢ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ်အသးဘၣ်ဒိ, ဘၣ်မနုၤအဃိ အဝဲသ့ၣ်အသရၣ်လီၤမး, အဝဲသ့ၣ်အသရၣ် ဘၣ်ဆၣ်သနာ်က့ဒီး မ့ၢ်လၢထံကီၢ်တၢ်ပၢတၢ်ပြးခိၣ်နၢ် ဥပဒေ ပြဌာန်းအိၣ်ဝဲဒၣ်လၢ တၢ်လုၢ်ဟံၣ်ဖိဘၣ်တဘၣ်ဘါဘၣ်ယွၤအဃိသတးဒီး အဝဲသ့ၣ်ဘၣ်ဘၣ်ခးဝဲဒၣ် ဒီးတုၤလၢခံန့ၣ် ခိၣ်နၢ်သ့ၣ်တဖၣ်ပာ်ဖှိၣ်ထီၣ်အသး ဘျီန့ၣ် အိၣ်ဖှိၣ်ဝဲဒၣ် ပထံကီၢ် ပတၢ်ဘူၣ်တၢ်ဘါခိၣ်နၢ်ဖးဒိၣ်တဂၤအံၤန့ၣ် ဒ်သိးအတၢ်အိၣ်ဖှိၣ်ဖိသ့ၣ်တဖၣ်ကဘါဘၣ်ယွၤလၢတၢ်လုၢ်ဟံၣ်အဂီၢ် အဝဲဟ့ၣ်လီၤအသး, အဝဲအသးသမူဒၣ်လဲာ် အဝဲတပာ်လုၢ်ပာ်ပှ့ၤဘၣ်, အဝဲတူၢ်သံအသး. အဃိသတးန့ၣ် စးထီၣ်မုၢ်တနံၤအဆူညါ ပဝဲသ့ၣ်တဖၣ်န့ၣ် ပဘၣ်ဃးလၢ စစ်မိတ် ခါန့ၣ် ပက ရုပ်သိမ်း ကွံာ်အီၤ ဒ်သိးပကဟ့ၣ်က့ၤတၢ်ခွဲးတၢ်ယာ်လၢ ပကဟဲက့ၤဘါဘၣ်ယွၤလၢတၢ်လုၢ်ဟံၣ်ပူၤ, ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢ ထံဖိကီၢ်ဖိ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်သးခုနၤလီၤ. အဃိသတးလံာ်ယိၤဟၣ် 10:11 တဲပှၤဒ်အံၤ, ပှၤကွၢ်သိလၢအဂ့ၤတဂၤန့ၣ် ဟ့ၣ်လီၤကွံာ်အသးသမူလၢအသိအဂီၢ်လီၤ. ပဝဲနၤယၤသ့ၣ်တဖၣ် မုၢ်မဆါတနံၤညါတၢ်ကမၤသးပှၤဒ်လဲၣ်. ပဝဲပသရိာ်အိၣ်လၢကါကျဲကပၤ ပအဲၣ်ဒိးဘါနီၢ်ယွၤ ပတဘါဘၣ်ဘၣ်, ဘၣ်ဆၣ် တဘျီတလါတဘျီ ပလဲၤဘါယွၤ ပှၤအိၣ် 20 30 ပပဲာ်ဃာ်တဂၤခဲလၢာ် ပတဒ့တၢ်ဘၣ်, ပဘါလီၤယွၤယိယိဖိ အဂ့ၢ်ဒ်လဲၣ်. ပှၤတနီၤနီၤလၢသူၣ်ဂ့ၢ်သးကျိၤ အဝဲသ့ၣ်တဖၣ် အဲၣ်ဒိးအီၣ်ဝဲဒၣ် ဝိညာဉ်အစာ, ခီမ့ၢ်နီၢ်သးအတၢ်အီၣ်တၢ်အီ, နီၢ်ခိတၢ်အီၣ်တၢ်အီန့ၣ် လၢပှဲၤလၢသူၣ်ဂ့ၢ်သးကျိၤန့ၣ် အဝဲသ့ၣ်လိၣ်ဘၣ်ဝဲဒၣ်. အဃိသတးဒီး ယဲယသးခုဒိၣ်မးလၢပသ့ၣ်ညါလၢတၢ်အိၣ်ဖှိၣ်တဖုအံၤန့ၣ် ပသရၣ်နီၢ်ကစၢ်ဒၣ်ဝဲလၢ ဂီၤခီတီဖြဲမ့ၢ်ဂ့ၤ, လၢတၢ်ဘူၣ်တၢ်ဘါလၢမုၢ်နံၤဒိၣ်မ့ၢ်ဂ့ၤ, အဝဲလဲလိာ်ဝဲဒၣ်ဒီး ပသ့ၣ်ညါဘၣ်လၢပမ့ၢ်အိးထီၣ်န့ၣ် ပနၢ်ဟူဘၣ်တၢ်သးဝံၣ်, ပနၢ်ဟူဘၣ်တၢ်ကစီၣ်, ပနၢ်ဟူဘၣ်တၢ်ထုကဖၣ်, တၢ်သ့ၣ်တဖၣ်န့ၣ် မ့ၢ်တၢ်လၢအမၤမုာ်ပသးန့ၣ်လီၤ. အဃိသတးဒီးတဟါညါအံၤ စံးဘျုးကစၢ်ယွၤလီၤ. ဒိးန့ၢ်ဘၣ်တၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါ လၢခီဖျိယနီၣ်ဟ့ၣ်ခီဟ့ၣ်နီၤယၤ, ဒီးယဲစ့ၢ်ကီး ဒိးန့ၢ်ဘၣ်ဒီးယဆၢထၢၣ်ဘၣ်လၢဒီပုၢ်ဝဲၢ်မိၢ်ပၢ် မဲာ်ညါ ယသးခုဒိၣ်မး, ယစံးဘျုးဘၣ်က့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲး, ဒီးဖိဒံဖိသၣ်လၢဖိၣ်ဃဲဖိသ့ၣ်တဖၣ် ကစၢ်ယွၤကဆိၣ်ဂ့ၤသုအါအါကလဲာ် မုၢ်တနံၤ သုကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်, သုကမ့ၢ်ပှၤလၢအဖျိးစိ, ဒီးသုကကဲထီၣ်ပှၤထူးပှၤတီၤ ပတဲတဘၣ်ဘၣ်, ပတဲတသ့ဘၣ်, မုၢ်တနံၤန့ၣ် သုကကဲထီၣ်သပှၢ်တၢၢ်န့ၣ် မ့ၢ်တၢ်ထံၣ်မှံဒီးတၢ်ဆၢဂ့ၤလီၤ. ကစၢ်ယွၤကဆိၣ်ဂ့ၤက့ၤပှၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး ပစံးဘျုးအက့ၤ ပသရၣ်မုၣ်ဖဲစ့ လၢလုၢ်အီၣ်လုၢ်အီပှၤကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ဒီးခဲအံၤပကလဲၤဆူတၢ်ထၢဖှိၣ်တၢ်မၤဘူၣ်မ့ၢ်နီၤ. တချုးလၢပထၢဖှိၣ်တၢ်မၤဘူၣ် ပှၤကလုာ်ဆီၣ်ဆိန့ၢ်ပှၤတၢ်မၤဘူၣ်လၢ လူၢ်သီဖီဒ့တၢ်ကုၢ်အီၣ်ကၠိဖိ မ့ၢ်ဝဲဖိခွါစီၤအီန့ၣ် ဖဲထၢဖှိၣ်တၢ်မၤဘူၣ်အခါန့ၣ် အိၣ်စ့ၢ်ကီးလူၢ်သီဖီဒ့တၢ်ကုၢ်အီၣ်ကၠိဖိသ့ၣ်တဖၣ်တၢ်သးဝံၣ်န့ၣ်လီၤ. ပၢ်သးဘိယွၤဧၢ, ပစံးဘျုးဘၣ်နၤဒိၣ်မးလီၤ. လၢပဝဲသ့ၣ်တၢ်အိၣ်မူအပူၤအံၤ နဆဲးခီဖျိဘၣ်ပှၤဂ့ၤဂ့ၤဝါဝါဒီးပပူၤ, ဒီးနဒုးပူၤဖျဲးဘၣ်စ့ၢ်ကီးပှၤဒီးမုၣ်ကီၤလံၢ် အတၢ်လ့ပစီဒီးတၢ်ဆူးတၢ်ဆါ အါမံၤအါကလုာ်အဃိ ပစံးဘျုးဘၣ်ပၢ်သးဘိယွၤဒိၣ်မးလီၤ. ပၢ်သးဘိယွၤဧၢ, တနံၤညါအံၤစ့ၢ်ကီးမ့ၢ်အသီ 40 အတၢ်ဘူၣ်တၢ်ဘါ, ဒီးပတၢ်ဟဲဘူၣ်ထီၣ်ဘါထီၣ်နၤအံၤ ပတဟဲခလီစ့ၢ်ကီးဘၣ်, ဟဲစိာ်စ့ၢ်ကီးဒီးတၢ်မၤဘူၣ်ဖိတဆံတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ်အံၤ ဟဲလၢအကျဲအပူၤလီၤ. တကဆှီဘၣ်မ့ၢ်တကဆှီဘၣ်ဒီး သ့စီဒီးသူလၢ်ဘၣ်အီၤလၢကစၢ်ဘီမုၢ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ပၢ်သးဘိယွၤဧၢ, ဆိၣ်ဂ့ၤစ့ၢ်ကီးဆူပလၢဟ့ၣ်တၢ်ကိးခီဒဲးန့ၣ်တက့ၢ်. လၢခရံာ်မံၤအဃိ ပဃ့နၤလီၤပၢ်ဧၢ. လၢအဝဲပှဲၤဝဲဒီးတၢ်စိတၢ်ကမီၤ သ့တၢ်လၢမူဝဲလီၤထူလီၤယိာ် တၢ်အဲၣ်ပာ်သးဘိ စီဆှံလၢမူခိၣ်ယွၤပကစၢ်ဧၢ, ပမ့ၢ်အိၣ်မူမးလၢတၢ်ဆူးတၢ်ဆါအါဝဲတီၢ်ဝဲအဆၢကတီၢ်, လၢထံကီၢ်တၢ်သဘံၣ်သဘုၣ် ကီခီခဲခဲအဆၢကတီၢ်, လၢတၢ်သ့ၣ်တဖၣ်အံၤအကဆူးကတ့ သ့ၣ်ညါလၢကစၢ်ယွၤဆိၣ်ဂ့ၤဒံးပှၤ ဆှၢဒံးပှၤ, ခီဖျိဘၣ်ဂ့ၤဂ့ၤကလဲာ် တုၤလၢဆၢကတီၢ်နၣ်ရံၣ်ခဲအံၤအဃိဒီး ပစံးဘျုးယွၤလီၤ. တၢ်ဆၢကတီၢ်ကီခဲဒ်လဲၣ် တနံၤဘၣ်တနံၤ ကစၢ်ဆိၣ်ဂ့ၤပှၤလီၤ. တၢ်အီၣ်တၢ်အီ အီၣ်ဘၣ်အီဘၣ် ကူဘၣ်သိဘၣ်ဂ့ၤဂ့ၤ, အိၣ်ဘၣ်ဆိးဘၣ်ဒ်လၢဟံၣ်ဃီ အိၣ်ဘၣ်ဒ်မုာ်မုာ်ခုၣ်, မ့ၢ်ဘၣ်လၢတၢ်ပျံၤတၢ်ဖုးအကတီၢ်သနာ်က့ဒီး, လၢကစၢ်ဘျုးဖှိၣ်အဃိဒီး ခီဖျိဘၣ်အဃိဒီး ပစံးဘျုးယွၤ, အဒိၣ်အါ ပဘူၣ်ဘၣ်ဘါဘၣ်ဒ်ယွၤ လၢအဆၢကတီၢ်ဒၣ်ဝဲ ဒ်တၢ်ပာ်ပနီၣ်အသိး, မ့ၢ်တဘါဘၣ်ယွၤလၢ ဒီဖုဒီဂီၢ်သနာ်က့ဒီး, ခီဖျိလၢမုၢ်မဆါတနံၤညါအံၤ တၢ်ကူၣ်ဘၣ်ကူၣ်သ့အဃိဒီး, ဘါဘၣ်ယွၤလၢ line အဖီခိၣ်, ခီဖျိလၢ Zoom သ့ၣ်တဖၣ်အံၤ အဃိဒီးပစံးဘျုးယွၤလီၤ. မ်ယွၤမ့ၢ်ဘၣ်တၢ်စံးဘျုးစံးထီၣ်ပတြၢၤအီၤ, ပာ်ဒိၣ်အီၤမၤလၤကပီၤလၢပပူၤကိးဒံနီၢ်ဒဲးအစိၤဃၣ်တက့ၢ်. တဟါညါအံၤန့ၣ် လၢကစၢ်ဘျုးဖှိၣ်အဃိဒီး ပစးထီၣ်ဘၣ် အသီ 40 အတၢ်ဘူၣ်တၢ်ဘါတၢ်ရဲၣ်တၢ်အဆိကတၢၢ်, ခီဖျိလၢပနီၢ်အဲၣ်ခုၣ်မိၢ် ဒီးအဖိလံၤသ့ၣ်တဖၣ် ဘၣ်ဟံးန့ၢ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးပာ်ဃုာ်စ့ၢ်ကီးပဝဲဒီမါဝၤခံဂၤ, အဃိဒီးပဒိးန့ၢ်ဘၣ်တၢ်ဆိၣ်ဂ့ၤဒ်အဃိဒီးပစံးဘျုးယွၤလီၤ. နီၢ်ကစၢ်ဒၣ်ဝဲန့ၣ် မ့ၢ်လၢပှဲၤထဲတၢ်ဂံၢ်စၢ်ဘါစၢ်လီၤ. လၢတၢ်ထုကဖၣ်ဆၢဂ့ၤဆၢဝါအဂီၢ်န့ၣ်, ဆိကတၢၢ်ကစၢ်ကပျၢ်ဘၣ်အံၤ တၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်ဒဲးတူၢ်ဒဲးဘါ, တၢ်အဲၣ်တၢ်သီကိးက့ၢ်ဂီၤဒဲး, တူၢ်လိာ်ဒိကနၣ်ပတၢ်ထုကဖၣ် ဆိၣ်ဂ့ၤမၤလၢမၤပှဲၤဘၣ်အီၤ ဖဲနဘၣ်ကစၢ်သးတက့ၢ်. ပစံးဘျုးယွၤလီၤ. မ့ၢ်အိၣ်ဘၣ်လၢတၢ်ဆူးတၢ်ဆါကီခဲအဆၢကတီၢ်, ပတဘါဘၣ်ယွၤလၢသရိာ်ပူၤ တဘျုးလါစးထီၣ်လၢလါမၤရှး တုၤလၢဆၢကတီၢ်ခဲအံၤ, တၢ်အိၣ်ဖှိၣ်လၢလီၤဆီလၢခူပူၤဝ့ၢ်ပူၤသ့ၣ်တဖၣ်, နာ်က့ဒီးခီဖျိလၢကစၢ်ယွၤအိးထီၣ်တၢ်ဆိၣ်ဂ့ၤကျဲ, ခီဖျိလၢတၢ်ဘူၣ်ယွၤဘါယွၤလၢ Zoom ခီဖျိလၢ Zoom ခီဖျိလၢ online အဃိဒီးပသ့ၣ်ညါလၢ ပဘူၣ်သကိးဘါသကိးဘၣ်ယွၤ, တနီၤလၢအဟံၣ်ဃီဒၣ်ဝဲ, တနီၤလၢထံဆၢကီၢ်ဆၢ, တနီၤလၢထံဂၤကီၢ်ဂၤဒၣ်လဲာ်, ဘါသကိးဘၣ်ယွၤ, ဒ်အဃိဒီးပဆၢဂ့ၤဆၢဝါလိာ်သးလီၤ. လီၤဆီဆီထံသီတၢ်အိၣ်ဖှိၣ်တဖှိၣ်ညါအံၤန့ၣ် မ့ၢ်တၢ်အိၣ်ဖှိၣ်တဖှိၣ်လၢအလဲၤလၢညါစ့ၢ်ကီးလၢကီၢ်ဆီထံအဂီၢ်သ့ၣ်ညါလီၤ. အသးမ့ၢ်စၢ်သနာ်က့န့ၣ် ကဲထီၣ်တၢ်ဂံၢ်တၢ်ဘါ ကဲထီၣ်တၢ်ဆိၣ်ဂ့ၤ ကဲထီၣ်တၢ်ဘျုးတၢ်ဖှိၣ် လၢကီၢ်ဆီထံအဂီၢ်အါမး ဒီးလၢတၢ်သးခုကစီၣ်အဂီၢ်စ့ၢ်ကီးလီၤ. အဃိဒီးဆၢဂ့ၤဆၢဝါဘၣ်က့ၤခိၣ်နၢ်သ့ၣ်တဖၣ် တၢ်အိၣ်ဖှိၣ်သရၣ်သ့ၣ်တဖၣ် လၢတၢ်ဖံးတၢ်မၤ တၢ်သူတၢ်ကျဲၤ တၢ်အံးထွဲကွၢ်ထွဲ တၢ်သိၣ်လိနဲၣ်ယုၤ ယွၤစိကမီၤကအိၣ်ဒီးအီၤ ယွၤသးစီဆှံကပၢအီၤဆှၢအီၤ ဃုာ်ဒီးတၢ်အိၣ်ဖှိၣ်ခိၣ်နၢ် ကမံးတံာ် ပၢဆှၢကမံးတံာ်ခိၣ်နၢ်ကိးနီၢ် ဝဲၤကျိၤခိၣ်နၢ်ကိးဒံနီၢ်ဒဲး စ့ၢ်ကီးလီၤ. ကဖံးသကိးမၤသကိးတၢ် လၢတၢ်ဃူတၢ်ဖိး တၢ်အဲၣ်တၢ်ကွံပူၤ လၢတၢ်ဆၢကတီၢ်ကီခဲသနာ်က့ သူကျဲၤဝဲ တၢ်ဆၢ တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်သ့ဒံးဝဲ မၤဘၣ်တၢ်သးခုကစီၣ်သ့ဒံးဝဲ, အဃိဒီးကစၢ်ကဆိၣ်ဂ့ၤဒံးအီၤဆူညါ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိလၢနီၢ်သး, ဟ့ၣ်စ့ၢ်ကီးတၢ်စိတၢ်ကမီၤ အဒိၣ်ကတၢၢ် ယွၤအသးစီဆှံ ဆိးကပၢကဆၢအဝဲသ့ၣ် လၢတၢ်ဖံးသကိးမၤသကိး ဃူဖိးလီၤပလိာ်အဃိဒီး တၢ်ပှဲၤကဒိၣ်ထီၣ်လဲၤထီၣ်တကးဘၣ် ကီၢ်စ့ၢ်ကီးကဒိၣ်ထီၣ်လဲၤထီၣ် တၢ်သးခုကစီၣ်ကလဲၤထီၣ်လဲၤထီဝဲလၢတၢ်ဆၢကတီၢ်ကီခဲဒၣ်လဲာ်အပူၤန့ၣ် ကစၢ်လၤကပီၤကအိၣ်ဖျါထီၣ်ဝဲ ကသ့ကန့ၢ်အီၤဆိၣ်ဂ့ၤက့ၤ ခိၣ်နၢ်ကိးနီၢ်ဒဲး ဃုာ်ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် ဟံၣ်ဒူၣ်ဃီထၢကိးဒူၣ်ဒဲးလီၤ. ကမ့ၢ်ကစၢ်ဖိဖိခွါသ့ၣ်တဖၣ်လၢအိၣ်ဒီးတၢ်စူၢ်တၢ်နာ်ကစၢ်ယွၤအဂၢၢ်ကျၢၤ, မ့ၢ်ကစၢ်ဖိဖိခွါသ့ၣ်တဖၣ်လၢ သူၣ်ဘူၣ်သးလၢကစၢ်ယွၤ လၢတၢ်ဆၢကတီၢ်ကီခဲဒံးအဃိ ကပာ်ဒိၣ်ကစၢ်ယွၤအါန့ၢ်အလီၢ်, သူၣ်ဘူၣ်သးလၢကစၢ်ဒိၣ်န့ၢ်အလီၢ်, ကဒိးစဲဘူးသးလၢကစၢ်ယွၤ, ကရ့ဒီးကစၢ်ယွၤ, ခီဖျိတၢ်ထုကဖၣ်, ခီဖျိတၢ်ဖးကစၢ်ကလုၢ်ကထါ, ခီဖျိတၢ်ဘူၣ်တၢ်ဘါသ့ၣ်တဖၣ်, အဃိဒီးယွၤကဆိၣ်ဂ့ၤကဆၢဘၣ်ဒံးတၢ်မူဆူညါ ဒ်သိးလၢနီၢ်ခိတၢ်လုၢ်အီၣ်သးသမူတၢ်ဖံးတၢ်မၤလီၤ. တနီၤလၢသ့ၣ်ပှၢ်ကသ့ၣ်ကဆီတၢ်ဖံးတၢ်မၤ, တနီၤလၢပဒိၣ်ပှၢ်တၢ်ဖံးတၢ်မၤအိၣ်စ့ၢ်ကီးလီၤ. တနီၤလၢတၢ်ဆါတၢ်ပှ့ၤ, တနီၤလၢသိလ့ၣ်တၢ်ဖံးတၢ်မၤ, တနီၤလၢတန့ၢ်အီၤတန့ၢ်ဂီၢ် အိၣ်ကလုာ်ကလုာ်လီၤ. ကစၢ်ယွၤထံၣ်သ့ၣ်ညါလီၤ. လၢတၢ်ဆၢကတီၢ်ကီခဲသနာ်က့ ကစၢ်ကဆိၣ်ဂ့ၤက့ၤဒံး လၢတၢ်ဖံးတၢ်မၤကဘၣ်ဘျုးဘၣ်ဆိၣ်ဂ့ၤဒံး, ဒီးကမ့ၢ်အတၢ်အိၣ်ဖှိၣ်ဖိတဖှိၣ်လၢဒိၣ်ထီၣ်ပှၢ်ထီၣ်ထူးထီၣ်တီၤထီၣ် လၢနီၢ်ခိနီၢ်သးခံမံၤခံကထြၢစ့ၢ်ကီးန့ၣ်တက့ၢ်. ဒ်သိးလီၤ ပသ့ၣ်နီၣ်စ့ၢ်ကီးလၢတၢ်အိၣ်ဖှိၣ်အပူၤကအိၣ် တနီၤသူၣ်က့သးပှၢ် တနီၤလၢနီၢ်ခိတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါလၢလီၢ်မံခိၣ်ကအိၣ်စ့ၢ်ကီးလီၤ. ကစၢ်ကဟ့ၣ်ဂံၢ်ဘါဒံးအဝဲသ့ၣ်တဖၣ်, ဟ့ၣ်ဒံးအီၤသးတၢ်ဂံၢ်တၢ်ဘါခူသူၣ်လၢတၢ်တူၢ်ဘၣ်ခီၣ်ဘၣ်အံၤ, ဒီးကစၢ်ကတဲာ်ကတီၤက့ၤစ့ၢ်ကီးတၢ်ဆိၣ်ဂ့ၤဆိၣ်ဝါ, ခီဖျိတၢ်အီၣ်တၢ်အီထံနိကလံၤသီၣ်ဂီၤ ခီဖျိလၢကသံၣ်ဘီၣ်ကသီဘီၣ်အဃိဒီး ကကိးညၣ်ထီၣ်က့ၤဝဲ ကဘျိးက့ၤဘျါက့ၤအဂီၢ် ဆိၣ်ဂ့ၤမၤစၢၤဘၣ်က့ၤစ့ၢ်ကီးတက့ၢ်. အဒိၣ်အါပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤလီၤ ပဖိပလံၤလၢကစၢၢ်ခံကလိကျါသ့ၣ်တဖၣ် လၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဃ့ၢ်မှံဟးဖျိးတၢ်သူတၢ်သူကျဲ အိၣ်ဝဲအါမးလီၤ. လၢသုးက့တနီၤန့ၣ် ခီဖျိလၢတၢ်ဒူတၢ်ယၤအဃိ ပမၤစၢၤသ့ဘၣ်သနာ်က့ဒီး ကစၢ်ယွၤထံၣ်သ့ၣ်ညါခဲလၢာ်လီၤ. ပှၤတကလုာ်လၢယွၤမ့ၢ်ကစၢ် ပှၤဂီၢ်မုၢ်လၢယွၤဃုထၢအီၤလၢတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤလီၤ. ပနာ်လၢကစၢ်ယွၤကဆိၣ်ဂ့ၤပၢဆှၢဒံးအဝဲသ့ၣ် ပူၤဖျဲးဒီးတၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်ကလီကလီသ့ၣ်တဖၣ် ဆိၣ်ပၢဆှၢဘၣ်တက့ၢ်. တၢ်စူၢ်တၢ်နာ် ဒီးတၢ်သန့ၤသးလၢကစၢ်ကဒိၣ်ထီၣ်အါထီၣ်ဒံးအလီၢ် မၤစၢၤဘၣ်စ့ၢ်ကီးတက့ၢ်. အဒိၣ်အါ နီၢ်ခုၣ်မိၢ်တၢ်တီခိၣ်ရိၣ်မဲ အိၣ်ဒီး ဖိၣ်ဃဲကၠိဖိသ့ၣ်တဖၣ်လီၤ. ပထံၣ်ဘၣ်လီၤ. မ့ၢ်ဖိသၣ်သ့ၣ်တဖၣ် မ့ၢ်ပှၤလၢကစၢၢ်ခံကလိကျါ ခီဖျိလၢအိၣ်ဘၣ်ဆိးဘၣ်ဖံး အိၣ်ဒီးပထံၣ်ဘၣ်လၢ သူၣ်ဝံၣ်သးဆၢတၢ်သ့ ဘါထုကဖၣ်တၢ်သ့ ဒီးဟံးန့ၢ်တၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤသ့ အဝဲပသးခုဒိၣ်မးလီၤ. ဒီးပဆၢဂ့ၤဆၢဝါဘၣ်က့ၤ ဖိပလံၤဖိသ့ၣ်တဖၣ်ကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ဒီးပှဲၤပှဲၤဘါ အိၣ်ဒီးတၢ်သူၣ်ဖးတၢ်သးဆး အိၣ်ဒီးတၢ်နုာ်လိၤနၢ်လိၤ အိၣ်ဒီးတၢ်ဒိကနၣ်ယူးယီၣ်ပာ်ကဲ ကၠိမ့ၢ်တအိၣ်သနာ်က့ ခီဖျိလၢအဖံသူကျဲၤန့ၢ်အီၤလၢဘၣ်ဖံးဘၣ်မၤတၢ် ဘၣ်ဟးဆါတၢ်ပှ့ၤတၢ် ပကွၢ် န့ၢ်ဂံၢ်န့ၢ်ဘါကစီဒီ ကဲထီၣ်တၢ်မၤလိလၢပဖိပလံၤသ့ၣ်တဖၣ်အဂီၢ်အါမးလီၤ. အဃိဒီး ပဆၢဂ့ၤဆၢဝါဘၣ်က့ၤဖိလံၤသ့ၣ်တဖၣ်လီၤ. တုၤလၢကၠိကီၢ်အိးထီၣ်ဒီး ကမ့ၢ်ဖိသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့ မ့ၢ်ဖိသ့ၣ်တဖၣ်လၢအဂုာ်ကျဲးစၢး ဒီးမုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်ကူၣ်ဘၣ်ကူၣ်သ့ ကဲထီၣ်ဟ့ၣ်တၢ်ဘျုးတၢ်ဖှိၣ် စုဒုၣ်စုတီၤလၢမိၢ်ပၢ်ပုၢ်ဝဲၢ်ဟံၣ်ဖိဃီဖိအဂီၢ် လၢထံကီၢ်ဒီးပှၤကလုာ်အဂီၢ် ဒိၣ်ကတၢၢ်လၢကစၢ်ယွၤဘီမုၢ်အဂီၢ် မ့ၢ်ပတၢ်ဆၢဂ့ၤအါလီၤစ့ၢ်ကီး ဖိပလံၤဖိသ့ၣ်တဖၣ်လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါတၢ်ပၢတၢ်ဆှၢအပူၤစ့ၢ်ကီးလီၤ. ဟ့ၣ်စ့ၢ်ကီးနီၢ်ခိၣ်မိၢ်လၢတၢ်ကူၣ်သ့, ဟ့ၣ်စ့ၢ်ကီးတၢ်စိတၢ်ကမီၤ, ဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်ဆူၣ်ချ့ လၢအတၢ်ပၢတၢ်ဆှၢတၢ်သူတၢ်ကျဲၤတၢ်ဒုးဒိၣ်ထီၣ်ဖိလံၤသ့ၣ်တဖၣ်အပူၤ ယွၤကဆိၣ်ဂ့ၤစ့ၢ်ကီးအါအါကလဲာ်တက့ၢ်. ဒ်သိးလီၤ ပသ့ၣ်နီၣ်ဆၢဂ့ၤဘၣ်က့ၤစ့ၢ်ကီးလီၤ. မုၢ်မဆါတနံၤအံၤ ပထံပကီၢ်တဘ့ၣ်ညါအံၤန့ၣ် မ့ၢ်တၢ်လၢအလီၤပျံၤလီၤဖုးဖးဒိၣ်ညါလီၤ. တဘျီပမံလၢမုၢ်နၤခီဒၣ်လဲာ် ပဘၣ်ပျံၤဘၣ်ဖုးတၢ် ခီဖျိလၢ တၢ်ဟုၣ်တၢ်ဘျၣ်သ့ၣ်တဖၣ် ကၤမၤဟးဂီၤဟးဂီၤတၢ် လၢယၤကွဲးတနီၤန့ၣ် ပှၤဖီၣ်န့ၢ်တနီၤ ပှၤဖီၣ်တန့ၢ်ဘၣ်. ဒ်လဲၣ်လဲၣ်န့ၣ် ကစၢ်ယွၤသ့တၢ်လၢထံၣ်တၢ်တုၤကွၢ်ဖျါလီၤ. သုးခိၣ်သုးနၢ်လၢအတီခိၣ်ရိၣ်မဲတၢ်ဝဲအံၤန့ၣ် တမ့ၢ်ပှၤလၢအစူၢ်က့ၤနာ်က့ၤနၤသနာ်က့ဒီး မ့ၢ်နတၢ်ဘၣ်တ့လီၤ. အဃိဒီးယွၤကယၤထီၣ်ဆံးစီဆှံလၢလိၤဒုးလီၤဘၣ်နစိကမီၤ ထိးဘၣ်သူၣ်သး လၢလိာ်က့ၤအသူၣ်သး ဒ်သိးအသးကသ့ၣ်ညါက့ၤတၢ် ကထံၣ်က့ၤတၢ်လၢထံဖိကီၢ်ဖိအဂီၢ် ကသးကညီၤဘၣ်ထံဖိကီၢ်ဖိ ဒီးအတၢ်တိာ်တၢ်မုၢ်လၢ်သ့ၣ်တဖၣ် ကမ့ၢ်တၢ်လၢကဲထီၣ်တၢ်ဘျုးတၢ်ဖှိၣ်လၢပထံကီၢ်အဂီၢ်လီၤ. အဲၣ်ဒိးဒ်မူခိၣ်တၢ်မၤအသိးလၢဟီၣ်ခိၣ်ချၢစ့ၢ်ကီး တၢ်ကမၤသးအဂီၢ်သနာ်က့ဒီး တမ့ၢ်ဖဲဘၣ်ပသးဘၣ်, ဖဲဘၣ်ကစၢ်ယွၤအသးလီၤ. လၢပထံကီၢ်ဒီတဘ့ၣ်ညါ ထံဖိကီၢ်ဖိ ဃုာ်ဒီးပဒိၣ်ပှၤမၤတၢ်ဖိသ့ၣ်တဖၣ်လီၤ. ကိးနံၤဒဲးလီၤ အဝဲသ့ၣ်ဂဲၤဆၢထၢၣ်ဒီး စံၣ်တဲၤလီၤ စးဒးပျါလီၤ. ပကွၢ်ဒီးတနီၤလီၤဘှံးလီၤတီၤကစီဒီလီၤ. အဃိဒီးတၢ်တိာ်တၢ်မုၢ်လၢ်သ့ၣ်တဖၣ်အံၤန့ၣ် မ့ၢ်ဘၣ်ကစၢ်ယွၤအသးဒီး အဆၢကတီၢ်ဘၣ်ဒီးကဒိးန့ၢ်ဘၣ်စ့ၢ်ကီး တၢ်ခွဲးတၢ်ယာ်, ကဒိးန့ၢ်ဘၣ်က့ၤစ့ၢ်ကီးတၢ်သဘျ့အဂီၢ် ကလိၣ်ဘၣ်စ့ၢ်ကီးကစၢ်တၢ်မၤစၢၤလီၤ. အဃိဒီး ပထံကီၢ်တဘ့ၣ်ညါအံၤ ပဒိးအးလီၤလၢကစၢ်စုပူၤလီၤ. တၢ်ဆူညါတၢ်ကမၤသးဒ်လဲၣ် ပတသ့ၣ်ညါတနၢ်ပၢၢ်ဘၣ်. အဃိဒီး ကစၢ်ယွၤကတဲာ်ကတီၤတၢ်အဂ့ၤကတၢၢ်လီၤ. မုၢ်မဆါတနံၤတၢ်အိၣ်သးတၢ်မၤသးသ့ၣ်တဖၣ် အမုၢ်ပၢၤန့ၣ် စှၤလီၤလီၤ. ကီခဲလီၤပျံၤလီၤဖုးသ့ၣ်တဖၣ်အါထီၣ်လီၤ. အဃိဒီးလီၤဆီပဝဲဖိလံၤ ပဝဲလၢအစူၢ်က့ၤနာ်က့ၤနၤသ့ၣ်တဖၣ် ခီဖျိလၢတၢ်ဒ်အံၤအဃိဒီး ပတၢ်စူၢ်တၢ်နာ်ကစၢ်ယွၤ ကဂၢၢ်ကကျၢၤထီၣ်ဒိၣ်ဝဲ, ဒီးပတၢ်ရ့ဒီးကစၢ်ယွၤကအါထီၣ်ဝဲ, ခီဖျိလၢတၢ်ထုကဖၣ်, ခီဖျိလၢတၢ်ဖးကစၢ်ကလုၢ်ကထါ, ခီဖျိလၢတၢ်ဘူၣ်သကိးဘါသကိးသ့ၣ်တဖၣ်အံၤ ကအါထီၣ်ဝဲ, ဒီးပနာ်လၢကစၢ်ကတဲာ်ကတီၤတၢ်အဂ့ၤကတၢၢ်လီၤ. တၢ်ခဲလၢာ်ခဲဆ့ပဒိးအးလီၤလၢကစၢ်စုပူၤလီၤ. ပတထံၣ်ဆိကွၢ်ဖျါဘၣ် ကစၢ်သ့တၢ်လၢထံၣ်တၢ်တုၤကွၢ်တၢ်ဖျါလီၤ. အဃိဒီး ပကီၢ်တဘ့ၣ်ညါအံၤ ဃုာ်ဒီးပဝဲထံဖိကီၢ်ဖိခဲလၢာ် ပဒိးအးလီၤပသးလၢနစုပူၤလီၤ. ဆိၣ်ဂ့ၤပၢဆှၢ ကတဲာ်ကတီၤတၢ်အဂ့ၤကတၢၢ်န့ၣ်တက့ၢ်. ပစံးဘျုးယွၤလီၤ. တဟါညါအံၤ ပဘူၣ်ဘၣ်ဘါဘၣ်ယွၤ, ပနၢ်ဟူဘၣ် လူၢ်သီဖိဒ့ဖိသ့ၣ်တဖၣ် သူၣ်ဝံၣ်သးဆၢတၢ်မုာ်ဒိၣ်မးလီၤ. ကဲဂံၢ်ကဲဘါဒိၣ်မးလီၤ. ဒ်သိးပနၢ်ဟူဘၣ်စ့ၢ်ကီးတၢ်ကစီၣ်သ့ၣ်တဖၣ်အံၤ ဘၣ်ထွဲလိာ်သးမုၢ်မဆါတနံၤအံၤတၢ်မၤသးလီၤ. အဃိဒီး ခီဖျိလၢတၢ်ကီတၢ်ခဲဒံးအဃိန့ၣ် ကစၢ်ယွၤကလီၣ်ဖျါအစိကမီၤ ပဝဲသ့ၣ်တဖၣ်န့ၣ် လၢအမ့ၢ်ပှၤစူၢ်က့ၤနာ်က့ၤအကိးနီၢ်ဂၤဒဲး ပကခီဖျိဘၣ်တၢ်ကီတၢ်ခဲ ပကမၤဘၣ်ကစၢ်ယွၤတၢ်ဖံးတၢ်မၤဒိၣ်န့ၢ်အါန့ၢ်အလီၢ် ကသ့ကန့ၢ်အဂီၢ် ဆိၣ်ဂ့ၤမၤစၢၤဘၣ်က့ၤကလုၢ်ကထါတဟါညါကမူလၢပပူၤ ဒီးကဆၢကဒီးပှၤလၢပတၢ်မူတၢ်လဲၤဆူညါန့ၣ်တက့ၢ်. တၢ်လၢအလိၣ်ဒီးတၢ်အိၣ်ဖှိၣ်တဖုညါအံၤန့ၣ် ကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ကမၤလၢမၤပှဲၤန့ၢ်က့ၤတၢ်လၢအလိၣ်ကိးမံၤဒဲးတက့ၢ်. ပျၢ်ဘၣ်ပတၢ်ဂံၢ်စၢ်ဘါစၢ် ပတၢ်သရူးမၤ ပတၢ်ဒဲးတူၢ်ဒဲးဘါခဲလၢာ် တူၢ်လိာ်ဒိကနၣ်ပတၢ်ထုကဖၣ် ဆိၣ်ဂ့ၤဒီးမၤလၢမၤပှဲၤဘၣ်တက့ၢ်. ဃ့ခဲလၢာ်ခီဖျိပကွၢ်ယ့ၣ်ၡူးခရံာ်မံၤအဃိလီၤ. တၢ်ဒိၣ်တၢ်ထီကတၢၢ်ပာ်အီၤလၢမူခိၣ်ယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ပစံးဘျုးဘၣ်က့ၤ ပသရၣ်ဒိၣ်စဲဒဲလၢဆှၢဘၣ်ပှၤတၢ်ထုကဖၣ်လၢပှဲၤန့ၣ်လီၤ. ဒီးပစံးဘျုးက့ၤကစၢ်ယွၤဒိၣ်မး လၢမုၢ်တဟါညါအံၤ ဒ်ပဃ့တ့ၢ်အသိး အိၣ်ဒီးတၢ်ဘူၣ်တၢ်ဘါအခီၣ်ထံးတုၤလၢအကတၢၢ် လဲၤသးဂ့ၤဂ့ၤဘၣ်လီၤ. ပစံးဘျုးစ့ၢ်ကီးကစၢ်ယွၤဒိၣ်မးလၢအသီ 40 အခီၣ်ထံးတသီ ပဝဲဒၣ်လူၢ်သီဖီဒ့တၢ်ကုက့ၤအကၠိသ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်အဃိန့ၣ်လီၤ. ဒီးပစံးဘျုးက့ၤစ့ၢ်ကီး လူၢ်သီဖီဒ့ကုက့ၤအကၠိသ့ၣ်တဖၣ် မၤဝဲအဂ့ၤကတၢၢ်စ့ၢ်ကီးလီၤ. ဒ်န့ၣ် ပစံးဘျုးက့ၤပသရၣ်မုၣ်ဖဲစ့လၢ လုၢ်အီၣ်လုၢ်ပှီၢ်ကစၢ်ကလုၢ်ကထါ တၢ်မ့ၢ်တၢ်တီလၢလၢပှဲၤပှဲၤ ပနာ်စ့ၢ်ကီးကဲထီၣ်သးတၢ်ဂံၢ်တၢ်ဘါကိးဒံကွၢ်လၢပှဲၤအဂီၢ် ဒီးဒ်န့ၣ်အဃိ ပစံးဘျုးစ့ၢ်ကီး ပသရၣ်ဒိးစၢဒ့လၢဆှၢဘၣ်ပှၤတၢ်ထုကဖၣ်လၢပှဲၤ, ဒီးပစံးဘျုးစ့ၢ်ကီး ပဖိမုၣ်တဂၤလၢဖီၣ်စဲးဖီဃာ်ဒီး တၢ်ဘူၣ်တၢ်ဘါအဆၢကတီၢ်မ့ၢ်ဂ့ၤ, ပသရၣ်မုၣ်လၢဒ့န့ၢ်ဘၣ် တၢ်သူၣ်ဝံၣ်သးဆၢလၢတၢ်မၤလၤကပီၤကစၢ်ယွၤန့ၣ်လီၤ. ဒီးပစံးဘျုးက့ၤယွၤပှၤဂီၢ်မုၢ်ကိးဒံကိးဂၤဒဲး ဟ့ၣ်လီၤအသးလၢတၢ်ဆၢကတီၢ်, လၢတၢ်ဆၢကတီၢ်လၢတၢ်ကိၢ်တၢ်ဂီၤ လၢအဆၢကတီၢ်နာ်က့ အဝဲသ့ၣ် တမၤလၢတၢ်ဆၢကတီၢ်ကိးဘျီလၢတၢ်ကိၢ်တၢ်ဂီၤပူၤဘၣ်, ဟဲသုးဘူးအသးလၢယွၤအအိၣ်, ဟဲရ့သိးဒီးကစၢ်ယွၤ, ဒီးအဝဲသ့ၣ်ကအိၣ်မုာ်ဒီးကဘၣ်တၢ်ဂ့ၤတၢ်ဝါ, ဒီးကမၤန့ၢ်အီၣ်ကဲပူၤဒုၣ်ပူၤဒါ မ့ၢ်ပတၢ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. ဒီးပစံးဘျုးဆိက့ၤစ့ၢ်ကီး ပသရၣ်ဒိၣ်ခံဂၤလၢတၢ်ဘူၣ်တၢ်ဘါဝံၤအဆၢကတီၢ်, ဒီးကဆိၣ်ဂ့ၤပျၢ်န့ၢ် တၢ်ဘိးဘၣ်သ့ၣ်ညါဝဲ, မတၤကဘိးဘၣ်သ့ၣ်ညါ, ဟဲဒီးကွံာ်လၢတၢ်ဘိးဘၣ်သ့ၣ်ညါ တနံၤညါအံၤပသးခုဒိၣ်မးလီၤ. ပစံးဘျုးကစၢ်ယွၤဒိၣ်မး, ပတၢ်န့ၣ်လၢတၢ်ချုးခံနီၤသး, ဒီးတၢ်အိၣ်သးတနီၤအဃိန့ၣ်, ပဝဲသ့ၣ်တဖၣ် ပတဘိးဘၣ်သ့ၣ်ညါဆိဘၣ်ဘၣ်, ဒီးဒ်ပကြၢးဘိးဘၣ်သ့ၣ်ညါဆိဝဲဒၣ် လၢအနွံန့ၣ်လီၤ. ဘၣ်ဆၣ်တဟါညါပထံၣ်အီၤဒၣ်ပှၤဘါသကိးတၢ်ဒီးပှၤလၢ Zoom သ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဝဲၢ်သ့ၣ်တဖၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤလၢဘါသကိးတၢ်ဒီးပဝဲသ့ၣ်တဖၣ်လၢ YouTube channel ကိးဂၤဒဲး, ပစံးဘျုးကစၢ်ယွၤဒိၣ်မးလၢ ဂီၤခီဒီပြဲပဘါသကိးယွၤ ဒ်သိးသိး line မ့ၢ်တအိၣ်ဘၣ်ဆၣ် ဟါခီက့ၤအသီ 40 တၢ်ဘါ ပကွဲမုာ်ဘၣ်ပဒီပုၢ်ဝဲၢ်ကိးဂၤဒဲးလၢဘါသကိးယွၤန့ၣ်လီၤ. တနံၤအံၤပစံးဘျုးကစၢ်ယွၤဒိၣ်မး လၢပတံၤညါစ့သးဝးသးဘိ အဝဲဒၣ်ပှဲၤထီၣ်ဝဲဒၣ် 55 နံၣ် ဒီးအဝဲဒၣ်ဆှၢလီၤစ့ၢ်ကီးတၢ်ဆံဆဲၣ်ပူဖိ ပစံးဘျုးကစၢ်ယွၤန့ၣ်လီၤ. ပဆၢဂ့ၤဘၣ်စ့ၢ်ကီးဖိမုၣ်လၢအမ့ၢ်ဝဲဒၣ် ညါလၢၢ်ဖီ အဝဲဒၣ်တနံၤအံၤစ့ၢ်ကီး ချံန့ၣ် နံၣ်အိၣ်ဖျဲၣ်ဆၢက့ၤ 26 နံၣ်တနံၣ် ပစံးဘျုးဘၣ်အီၤဒိၣ်မး ဒီးအဝဲလဲၤဖံးလဲၤမၤတၢ်လၢ Japan ပဆၢဂ့ၤဆၢဝါဘၣ်န့ၣ်လီၤ. ဒီးတဟါညါအံၤပဆၢသုကထံၣ်ဘၣ် လုၢ်သီဖီဒ့ အအံၤမ့ၢ်ဒၣ်တၢ်အိၣ်ဖှိၣ်အဖီလာ် တၢ်အံးထွဲကွၢ်ထွဲဝဲဒၣ် တၢ်ကရၢကရိလၢအမ့ၢ်ဒၣ် မိၢ်ပၢ်ဖိဆံးသ့ၣ်တဖၣ် တၢ်ဒုးဒိၣ်ထီၣ် ပှၤလၢအတီခိၣ်ရိၣ်မဲအီၤ ဒ်အမ့ၢ်ဒၣ်ပညါအဲၣ်တုၤ ဒီးတဟါညါအံၤ ပှၤလၢအမၤသကိးတၢ်ဒီးအီၤ ဒ်ပၢၢ်လီၤဆ့ၣ်နီၤအဃိ ပကထံၣ်ဘၣ်ညါဒ်တဲ ထီၣ်လၢတၢ်ဖီခိၣ်ဒ်ဘၣ်သ့ၣ်တထံၣ်ဘၣ်ဘၣ် ဘၣ်ဆၣ်ပကသ့ၣ်ညါအီၤစ့ၢ်ကီးန့ၣ်လီၤ. ပစံးဘျုးသရၣ်မုၣ်ဖဲစ့ တဟါညါဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမုာ်ဒိၣ်မး အဝဲစ့ၢ်ကီး မ့ၢ်ပှၤတဂၤလၢ အဝဲဒၣ်အံးထွဲကွၢ်ထွဲတၢ်အိၣ်ဖှိၣ်လၢကရူၢ်နွံ တၢ်အိၣ်ဖှိၣ်သရၣ်မုၣ်စ့ၢ်ကီးန့ၣ်လီၤ. ဒီးအဝၤသးဘိ ဒီးတဟါညါပှၤလၢအမၤသကိးတၢ်ကိးဂၤဒဲး ဒီးခဲမုၢ်ဆ့ၣ်ဟါခီန့ၣ် ပအိၣ်စ့ၢ်ကီးဒီး သီ 40 တၢ်ဘူၣ်တၢ်ဘါခံဟါတဟါ လ့တၢ်တၢ်ဘါပကီၢ်စ့ၢ်ကီးန့ၣ်လီၤ. ပဝဲအံၤပဘါအီၤတုၤလၢ Easter Sunday တၢ်အိၣ်သးအဖီခိၣ် ပပာ်ဖှိၣ်ထီၣ်သးစှၤဂၤလီၤ. ဘၣ်ဆၣ်ယနာ်သပှၢ်ကတၢၢ်လၢ မ့ၢ်တၢ်သးခုတခါလၢပဘါသကိးယွၤသ့ဒံးဝဲဒၣ်န့ၣ်လီၤ. အဃိန့ၣ် ခဲမုၢ်ဆ့ၣ်န့ၣ် အဝဲဒၣ်လၢတၢ်အိၣ်ဖှိၣ်စုပူၤ ဒီးပှၤလၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါလၢဟါခီ 5 နၣ်ရံၣ်အဆၢကတီၢ်န့ၣ် မ့ၢ်ဝဲဒၣ် ပတံၤသရၣ် Diamond D န့ၣ်လီၤ. အဃိသတးန့ၣ် ခဲမုၢ်ဆ့ၣ်စ့ၢ်ကီး ပကွဲမုာ်ဘၣ်ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် လၢတၢ်လီၢ်အံၤမ့ၢ်ဂ့ၤ, လၢ YouTube channel မ့ၢ်ဂ့ၤ, လၢ Zoom မ့ၢ်ဂ့ၤကိးဂၤဒဲး သုမၤမ့ၢ်ချုး ပကွဲမုာ်ဘၣ်သုဝဲသ့ၣ်တဖၣ်ကိးဂၤဒဲးလၢပကဘါသကိးယွၤ လၢတနံၤညါအံၤ အသီ 40 တၢ်ဘါ စးထီၣ်တသီမုာ်ဒိၣ်မးအသိးန့ၣ် ခံသီတသီ ပဝဲသ့ၣ်တဖၣ် ပကဘူၣ်သကိးဘါသကိးယွၤကိးဂၤဒဲးန့ၣ် မ့ၢ်ပတၢ်ကွဲမုာ်စ့ၢ်ကီးန့ၣ်လီၤ. ဒီးတၢ်အိၣ်ဖှိၣ်ဘၣ်သ့ၣ်ညါတခါအံၤန့ၣ် မ့ၢ်ဝဲဒၣ် ဂီၤထၢၣ်သၢတၢ်ဘါဒ်လၢတၢ်အိၣ်သးအဖီခိၣ်ဒ်ပဘါသကိးတန့ၢ်ဒံးဘၣ် ပကျဲးစၢးကစီဒီ ဘၣ်ဆၣ် ပဘါသကိးယွၤမ့ၢ်ဝံၤဒီး 9 နၣ်ရံၣ်လၢအက့ၤအိးထီၣ်ဆၢကတီၢ်န့ၣ် ပဝဲသ့ၣ်တဖၣ် ပက့ၤထုးထီၣ်စ့ၢ်ကီးန့ၣ် မ့ၢ်တၢ်ဘိးဘၣ်သ့ၣ်ညါန့ၣ်လီၤ. ပဆၢဂ့ၤဆၢဝါဘၣ်ပဒီပုၢ်ဝဲၢ်ကိးဂၤဒဲး လၢတဟါညါအံၤ ဒီးလုၢ်သီဖီဒ့ တၢ်ဒုးဒိၣ်ထီၣ်မိၢ်ပၢ်ဖိဆံးသ့ၣ်တဖၣ်ကိးဂၤဒဲး ဒီးတဟါညါယွၤပှၤမုၣ်ကိးဂၤဒဲး မ်ယွၤတၢ်ဃူတၢ်ဖိးကဘၣ်လၢသုကိးဂၤဒဲး မ့ၢ်ပတၢ်ဆၢဂ့ၤဆၢဝါ ဒီးမ့ၢ်စ့ၢ်ကီးပတၢ်ကွဲမုာ်စ့ၢ်ကီး အသီလွံၢ်ဆံတၢ်ဘၣ်လၢပဝဲသ့ၣ်တဖၣ် ပမၤမ့ၢ်ချုး ဒီးပကဘူၣ်သကိးဘါသကိးကစၢ်ယွၤကိးဂၤဒဲးန့ၣ်တက့ၢ်. အသီလွံၢ်ဆံတၢ်ဘၣ် ပတထၢတၢ်မၤပူၤဒ်ယံာ်လံ, ဘၣ်ဆၣ်အသီလွံၢ်ဆံတၢ်ဘၣ်မ့ၢ်နွံလီၤဆီတခါ လၢတၢ်ဘူၣ်တၢ်ဘါအဃိန့ၣ် ပထၢဖှိၣ်တၢ်မၤပူၤ မ့တမ့ၢ်အါဘၣ်ဆၣ် ဖဲအန့ၢ်ဝဲဒၣ်န့ၣ် မ့ၢ်တၢ်သူက့ၤအီၤ လၢတၢ်သးခုကစီၣ်ဝဲၤကျိၤစ့ၢ်ကီးအဃိသတးန့ၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢတၢ်လီၢ်ဖဲတနံၤ ဒုးတမ့ၢ်ပကပာ်သူၣ်ပာ်သးခဲလၢာ်ဘၣ်, ဘၣ်ဆၣ်မ့ၢ်စ့ၢ်ကီးတၢ်တခါ လၢပအိၣ်ဒီးတၢ်ထၢတၢ်မၤဘူၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢပှၤပၢၤလီၢ်ဆ့ၣ်နီၤတၢ်အစုပူၤက့ၤန့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးလီၤ. ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤလံ. တချုးလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတုၤဒီး ပစံးဘျုးဆိပသရၣ်ဒိၣ်သးစၢ် ဒီးပသရၣ်ဒိၣ်စၢဒ့လၢကဆိၣ်ဂ့ၤဆိၣ်ဝါ ကဆိၣ်ဂ့ၤပျၢ်က့ၤပတၢ်ဘူၣ်တၢ်ဘါတဘျီညါစ့ၢ်ကီးလီၤ. ဒီးမ့ၢ်လၢတၢ်ရဲၣ်တၢ်ကျဲၤဝံၤလံအဃိသတးဒီး ပကမၤကတၢၢ်က့ၤပတၢ်ဘူၣ်တၢ်ဘါ ကမျၢၢ်ထါသးဝံၣ် 396, 396 အသီ, ခိဝံၡၢၣ်န့ၣ် 100 ဃိး, 396 အသီ, ခိဝံၡၢၣ်န့ၣ် 100 ဃိး, ယ့ၣ်ၡူးအဆူညါ. မ်ယွၤဆိၣ်ဂ့ၤသုဒီးကွၢ်က့ၤသု, ဟ့ၣ်ဂံၢ်ဘါသု, ပၢဆှၢသုလၢတၢ်မူတၢ်လဲၤကဒီးဆူညါန့ၣ်တက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤ, ဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးသးစီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတၢ်ဃီအဘျုးထူးဖှိၣ်တီၤဒီးတၢ်ဆိၣ်ဂ့ၤဆိၣ်ဝါ, ဒီးတၢ်အံးထွဲကွၢ်ထွဲ, တၢ်ပၢတၢ်ဆှၢ, တၢ်က့ၤက့ၤအသူသ့ၣ်စိကမီၤလၤကပီၤ, ဒီးတၢ်ဃူတၢ်ဖိးအတၢ်လၢတၢ်ပှဲၤ, မ်ကလီၤဘၣ်လၢပဆီတံၢ်သီတၢ်အိၣ်ဖှိၣ်တဖှိၣ်ညါစးလၢ တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်အံၤဒူၣ်ခီထၢကိးဒူၣ်ဒဲးကိးဂၤဒဲးအလိၤ အဒိၣ်အါကလီၤဘၣ်လၢ သီ 40 အတၢ်ဘူၣ်တၢ်ဘါတိခိၣ်တၢ်ညါ ပှၤလၢအဘူၣ်သကိးဘါသကိးလၢသရိာ်ပူၤမ့ၢ်ဂ့ၤ, ပှၤလၢအအိၣ်လၢဟံၣ်လၢဃီဘါသကိးတၢ်မ့ၢ်ဂ့ၤ, အိၣ်လၢထံဆၢကီၢ်ဆၢ အိၣ်လၢထံဂၤကီၢ်ဂၤ ကိးဒံနီၢ်ဒဲးအလိၤ ပ ပၢၢ်က့ၤဆၢက့ၤသကိးပတၢ်အိၣ်မူ ခဲကနံၣ်ဒီးဆူညါ ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အတၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤ ပှၤလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး, မ်ယွၤမဲာ်လဲၤတၢ်ဒီးသုကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.